ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီဒါယၢ်လီၤလံနီၤ. တနံၤညါဒီး ပကဟဲဃုအီၣ်ညၣ်လၢသူမဲာ်ကျိနီၤ ဒီပုၢ်ဝဲၢ်နီၤ. အဝဲဒီး ပဆိကမိၣ်ဒီးဖဲ ပလဲၤခူၣ်တက့ၤပထံၣ်နိၣ်ဖျၢၣ်န့ၣ်မး, ပကလဲၤစၢၤလီၤဒီးကၢ်ဘျီဒီး ပကဃုပယၤဝဲတပှၢ်နီၤ, ဃုမးနီၤ. တနံၤညါနီၤ ဒီပုၢ်ဝဲၢ်နီၤ, ဟဲကၠီကၢ်ခံခိၣ်နီၤ, ဃၢပျံၤဒီးဝဲ ပှၤခံခိၣ်ကၢ်ခံခိၣ်နီၤ ဝဲ, ဝဲဒီးနီၤ, ဆိကမိၣ်ဒီးပကစၢၤနီၤ, ပကစၢၤလီၤဘျီ ပကဃုပှၤလၢကိးပူၤမး. တခါအံၤဒီး ဝဲဒၣ်ပဟဲဒၣ်တဂီၤအါဘၣ်နီၤ, ပဟဲဒၣ်မ့ၢ်ဂီၤပယူၤထံတဘူၣ်ဘၣ်မး. အကဲဒီပုၢ်ဝဲၢ်ဟဲ တဲအီၤတခွဲတဂၤ လၢဝဲတဂၤနီၤ, တဲအီၤတခွဲမ့ၢ် တၢ်အံၤဘူးဘူးလၢအသ့ၣ်ညါဘၣ်နီၤ, မ့ၢ် အံၤထုးနီၤထံဒုးကဲဘၣ် ဘၣ်ယဲဘၣ်တခွဲမ့ၢ်နီၤ တယဲဘၣ်နီၤ, မ့ၢ် တၢ်လူၢ်တၢ်ကြီဖျါလၢကညီကီၢ်ဘၣ်နီၤ ဒီပုၢ်ဝဲၢ်, ဖျါဂ့ၤမး. ပဟဲမ့ၢ်ဂီၤဒီး ပတန့ၢ်ဒိးဘၣ်ဆူၣ်ချ့ဘၣ်မးနီၤ ဃုဘၣ်နီၤ, ကဲတၢ်ကသွံမး, မ့ၢ်ဆူၣ်ချ့ဖျါဘၣ် တၢ်တီညါတၢ်ကသွံလီၤရး, တၢ်ကသွံလီၤရးဘျီဒီး ကဲပမံထဲတဂီၤလၢပဘၣ်တဲဒီပုၢ်ဝဲၢ်နီၤ, နီၢ်ဂၤညါဘၣ်ဘူးဘူးလံ အံးထုးနီၤထံၣ်ယၤ, တဘၣ်နီတဘိဒံးဧါ. မ့ၢ်ဘိခံဘိ. လဲၤ, ဝါ, ယညါကီၢ်လဲၣ်နီၤ, အံၤ, ယဆါဒီး ခုပာ်နီၤ, ဒီပုၢ်ဒီဝဲၢ်ခွါနီၤ, အံၤ ပတန့ၢ်အီၤနီတဘျီဘၣ်ညါလီၤ. န့ၢ်ဘၣ်ဝဲဒၣ်, ပမံဂ့ၤထဲတဂီၤ. သၢဘိနီၤ ခုပာ်နီၤ. သၢဘိဒီး ဖးန့ၢ်ကိးဘိဒဲးဒီး ပကဲက့လံန့ၢ်နီၤအံၤ. ညါသၢဘိနီၤ. ကၠီအဆဲးဝဲလၢန့ၣ်တၢ်ဒ်ထံးနီၤဘ့ၣ်ဒံး, မ့ၢ်, နစဲးဘၣ်ဖဲတၢ်လိၣ်အံၤလီၤ, ဆါဒီးနီၤ ကဲဘၢဘၢနီၤ. ဘၢဘၢအီၣ်ဘၣ်လီၤ. ညါသၢဘိလံ ညါသၢဘိဒီးကွၢ်ဂ့ၤ. ကွၢ်ဂ့ၤဒီး, မ့ၢ်ထံၣ်ဘၣ်နီတဘျီဘၣ်, ကဲတခွဲတအံၤနီတဘျီ, အံၤကရံၣ်လဲၣ်, ကရံၣ်န့ၣ် ပကဲဖးဒိၣ်. ဘၣ်မ့ၢ်ဂီၤဘၣ်ဟဲလၢယံာ်ယါမး, ဝဲပလဲၤဒၣ်, ပထံၣ်လီၤအီၣ်လၢ ဘၣ်ဖဲပှၤလံခါဒၢလီၤ. တဲန့ၣ်. ကဲဒီပုၢ်ဝဲၢ် ပကလဲၤကဲလီၤတၢ်ဟီ, မ့ၢ်, လဲၤကဲလီၤတၢ်လၢနိၣ်ပူၤနီၤ ဃုမနီၤ. ဟဲဃုဘၣ်တကိးညါလၢ က့ၤဖးထီနိၣ်နီၤ ဒီပုၢ်ဝဲၢ်, သိၣ်လိသးလၢလဲၤစၢလီၤကၢ်ဘျီနီၤ ဒီပုၢ်ဝဲၢ်. ကဲဒီပုၢ်ဝဲၢ်နီၤ ခါခါဒ်ပဟဲတုၤလၢနိၣ်လၢပကဟဲဃုညါလံနီၤ, မ့ၢ်, ညါဝဲတဝဲဘၣ်ဒီး ယၤတဘၣ်ဒံးဘၣ်နီၤ ဃုမနီၤ, မ့ၢ်, ထံၣ်ညါမီၤတၢ်ဘၣ် မ့ၢ်ညါဖိပဒ့ထံၣ်မီၤတၢ်ဘ့ၣ်ဘ့ၣ်မနီၤ, မ့ၢ်, ညါပျံၤတၢ်ကျါတထံၣ်မီၤတၢ်, ကလဲၤကၢ်လီၤပကစၢလီၤပယၤကွၢ်ပကၢ်မး ဒီပုၢ်ဝဲၢ်နီၤ, မ့ၢ်, ပကစၢလီၤပယၤကွၢ်ဘျီဒီး ပကဃုပယၤကွၢ်တပှၢ်မးနီၤ ဃုမနီၤ, မ့ၢ်, ဘၣ်ဃုဘၣ်ဘၣ်ဘၣ်ကြၢးဘၣ်ယူၤဝဲနီၤ ဃုမနီၤ, ဘၣ်ယူၤ, ဘၣ်ယူၤ စၢဘၣ်သ့ၣ်မုၣ်လၢပှဲၤလံ, ယၤဒ်ဟဲစၢသ့ၣ်မုၣ်ချ့လီၤ, နီၢ်ခုမိၢ်ဟဲတဘၣ်စၢဘၣ်န့ၣ် ပှၤခံခိၣ်နီၤ ဒီပုၢ်ဝဲၢ်, ဟဲကၠီပှၤနါကၠိလီၤ, မ့မ့ၢ်လၢကၠီပှၤခိၣ်န့ၣ် ကနါနီၤ ဃုမနီၤ. မ့ၢ်ဒီး ဟဲကၠီဒီး ကၢ်မ့ၢ်အံၣ်နီၤ တၢ်ခိၣ်ဒီပုၢ်ဝဲၢ်, ကၢ်မ့ၢ်အံၣ်ဖိလီၤနီၤ. ကၠီကၢ်တခိၣ်. ကၠီကၢ်ဒီးလံ, တနံၤညါကၠီတလဲၤဃုအီၣ်ညၣ်ဘၣ် တၢ်ချံအကၠီသး, အဝဲအပုၢ်ဒီးမၤဒီးလံနီၤ. မၤတကွၢ်ဘၣ်ထီၣ်ဘၣ်ဘၣ်, လိၣ်ဘၣ်ဆိကမိၣ်ကၢ်ခွဲးန့ၣ်, သ့လီၤမး ကၠီအံၣ်ထီၣ်ခီၣ်သၣ်သ့ယၤနီၤ ဃုမနီၤ, မ့ၢ်, ပကစၢလီၤ, ဖဲန့ၣ်, ဃဲ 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 ပကစၢလီၤ ကၢလီၤ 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 ပကထုးလီၤန့ၣ်ဘျီ ပက့ၤထီၣ်ဖိရံၣ်, အတကုာ်ဖိလီၤမး, မ့ၢ်, တဘၣ်တသ့ၣ်ညါ, ပကစၢလီၤတကုာ်လီၤ, ယတကျၢၤဒီး တဲလၢ ကၢလီၤ ဖိရံၣ် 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 အတမၤကန့ၣ်နထုးထီၣ်မုၢ်ပၢ်သ့ယၤ, အကဲနကၢလီၤတကုာ်န့ၣ်ကဲလီၤ, ယတကျၢၤဒီး, ကဲ ခုမိၢ်ပတတဲအါဘၣ် ပကလဲၤကၢလီၤလီၤနီၤ. မ့ၢ်, ပကဘၣ်တကိးနီၤ ဒီပုၢ်ဝဲၢ်, န့ၢ်အဘၣ်ညါပဘိယါနီၤ. မ့ၢ်. ကဲထီၣ်ကဲနိၣ်နီၤ ခုမိၢ်နီၤ, မ့ၢ်, မၤပျးကွၢ်လၢကၢ်မဲလဲၣ်ခိၣ်, ဘျီဒီးပခုးပျးကွၢ်တပှၢ်, မ့ၢ်, မ့တမ့ၢ်ဘၣ် ပကၢလီၤပျးကွၢ်ကၢ်မဲလဲၣ်ခိၣ်မ့ၢ်ဘျီ ပထုးထီၣ်ဆိတဝီ, ထုးထီၣ်ဆိတဝီ ဖဲမ့ၢ်ပကၢလီၤဒီးတဝီ, ဘျီဒီးပက ဟုးက့ၤတပှၢ်, ကန့ၣ်ဘၣ်. ထံၣ်န့ၣ်အိၣ်ဒိးဒံးနီၤ. ထံၣ်ဒိးဒံး ထံၣ်ဘၣ်ယီၤ. ဖးယီၤ. တမ့ၢ်လၢတၢ်ချံ, ကလံၤဟဲ, ကလံၤမ့ၢ်ဟဲဘၣ်တၢ်ချံဒီး ကဘၣ်. မ့ၢ်. မ့ၢ်. ဘၣ်လီၤ. လၢပှဲၤလီၤခုပၢ်, ကလီၤပာ်န့ၢ်နၤမူခါအံၤန့ၣ်. မ့ၢ်. ဘၣ်မၤဘၣ်ဘၣ်လဲၣ်, မၤချ့ချ့သ့ဘၣ်, အိၣ်ဒီးဂ့ၢ်ထံအါ. ဂ့ၢ်ထံအါယၤ. လံၤဖိဟဲပိာ်ဆူၣ်မးနီၤ ဃုဘၣ်နီၤ. ကလံၤဖိဟဲတၢ်ချံတံၢ်ဒီးဝဲ, နာ်က့ဒုး ပညါဒုး ဒီပုၢ်ဝဲၢ်နီၤ, ပမ့ၢ်တညီညါဘၣ်ဒုး ပထံၣ်ဘၣ်ပဒိၣ်ကၠီလံနီၤ, ပဒိၣ်ကၠီဟဲကၠီဒီးမ့ၢ်မ့ၢ်ကတိၤပျါ, နဆိကမိၣ်လီၤ, မ့ၢ်, ပဒိၣ်ကၠီကနၣ်ယၤသိ, မ့ၢ်, ဘၣ်ဆၢဝဲဘၣ်မ့ၢ်ဘၣ်ဒီးပကန့ၢ်အကြီပူၤပူၤညါ, မ့ၢ်ဒီး, မ့ၢ်တကျဲမ့ၢ်တကျိၤဘၣ်ဒီး, အံၤအကဲ, နီၢ်န့ၣ် ကဲတခွဲးဘၣ်မးနီၤ, ကွၢ်ဂ့ၤနီၤ, သးဘိကွၢ်ဂ့ၤမး, ကွၢ်ဂ့ၤအိၣ်ကၠီမးနီၤ, တၢ်ပှဲၤပကစၢ်ကဲ, ထံၣ်ဘၣ်ကဲဒီး, မ့ၢ် တၢ်ကျးဒီးယမ့ၢ်, တၢ်ကျးကျးလဲၤလဲၤလဲၤမး, လဲၤလဲၤလဲၤဒီးနဖီၣ်ထီၣ်စၢ်ဒီးနဘၣ်ယူၤကးခဲအါ, ဘၣ်ဒီး, ယယူၤထီၣ်တၢ်တၢ် နဲယတယူၤဘၣ်ဘၣ်တၢ်ယမံၤဒၣ်, ဖးတန့ၢ်ဒံးဒီးတၢ်တီၤညါ, တၢ်ဘၣ်မုာ်အီၣ်, ပှၢ်တဃဲး, ယဆိကမိၣ်န့ၣ် လၢဖဲတၢ်တလိၣ်အံၤလီၤ, လၢန့ၣ်တီၤလၢအိၣ်လၢၤဘၣ် ကၠီဒၣ်ကၢလီၤ, ကၠီကၢ်လံ ဒီပုၢ်ဒီဝဲၢ်, မ့ၢ်, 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 ထံဖိနီၤ ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ် ခါခါဒုး, နီၢ်ဃုပာ်န့ၢ်အီၣ်ညၣ်တဘိလံ, န့ၢ်ညၣ်တဘိလံ ဒီပုၢ်ဝဲၢ်, နီၢ်ဃုပာ်ကၢလီၤစၢ်ခါဒုး ယလဲၤဟံးအီၣ်ဘုသးလၢတံၤဒဲး, ဘျီမံၤဝံၤ လံသးပ့ၤနီၣ်မံၤဘိ မၤတဘၣ်. ကဲဒီပုၢ်ဝဲၢ် န့ၢ်ညၣ်ပျ့ၤတဘိလံနီၤ. အဝဲဒၣ် ညၣ်ပျ့ၤတဘိလံဒီပုၢ်ဝဲၢ် ကဖီထီၣ်ဆိကၢ်ဒ်နီၤ. မ့ၢ် ပကဖီထီၣ်ပၠးဝါတဝီမး မ့ၢ် ပကဖီထီၣ်ပၠးဝါယိယိတဝီ အမ့ၢ်တဘၣ်ဘၣ်ဟီတဝံၤ ဘျီဒုးအကဲပက ကၢလီၤဒီး ဒ်လီၤလီၤဘျီ ပကဟုးပၠးဝါခၢၣ်သးတပှၢ်ယါန့ၣ် တနံၤညါ ကပ့ၤလီၤဘျၢယီၤသံ ကပ့ၤဃူလ့အံၤန့ၣ်ဒီး ကပ့ၤဃူလ့ဘျီ ယဆိကမိၣ်န့ၣ် လၢခီၣ်လ့ခိၣ်ညါဃုဘၣ် ကပ့ၤယီၤဒံးဧါ က့ၤတယီၤန့ၣ်ညါ တၢ်မ့ၢ်ကပ့ၤယီၤ ပကဖီထီၣ်ပၠးဝါတဝီနီၤ ပဖီထီၣ်ပၠးဝါတဝီ မ့ၢ် ကၢလီၤဒီး ကၢလီၤဒီး မ့ၢ် ယဆိကမိၣ်တၢ်ကပ့ၤလီၤဘျၢယီၤမး မ့ၢ်မၤကန့ၣ်ဘၣ်သ့ၣ်သ့ၣ်ပအီၣ်ဘၣ်ကျိၤ မ့ၢ် အီၣ်ဘၣ်ဃုဘၣ် ဘၣ်ဘိမ့ၢ်န့ၣ် အလဲၤဘၣ်လူၢ်ဂ့ၤက့ၤ ညၣ်မီဒၣ် မ့ၢ်ကီးဖဲန့ၣ်လဲၤန့ၣ် လဲၤန့ၣ် ယဘုသးန့ၣ် ညၣ်မီဒၣ်သးဘိဘၣ် ယမီဒၣ်န့ၣ် လၢဂ့ၤထံကျါ အိၣ်လၢတၢ်ဃၢၤ နဘၣ်နီၢ်က့ၤစံၣ်လၢကစၢ်ဒီးဃုဘၣ် နီၢ်က့ၤစံၣ်ကစၢ်ဒံးဘၣ် ကဲကစၢ်လီၤဒီးဝီဝံၤမး အကဲကထုးလီၤဖီထီၣ်ဆိကန့ၣ်တဝီ ဖီထီၣ်ဆိကန့ၣ်တဝီမးဘျီဒီး ပကထုးလီၤဝံၤမးဘျီဒီး ပကစၢ်လီၤဒီးတဝီဝံၤမး ဒီးပကကွံာ်ခၢၣ်သးဘျီဒီး တၢ်ဃၢၤကျါပကဟးတီစံၣ်ဃီ ကန့ၣ်မး မ့ၢ် ပဖီထီၣ်ဆိဘၣ်ကရီရီတဝီ ဘၣ်တီၢ်ဘၢဘိဘိယါနီၤ ညၣ်လူဝဲ ညၣ်လူညၣ်ကမၤဘျီဒီး အကဲညၣ်ပျံၤတၢ်ကျါ ညၣ်ကိၣ်ဒီးအိၣ်ညၣ်ယၤတဘၣ် တၢ်မ့ၢ် ဒ်သိးနမ့ၢ်ပှ့ၤပှၤဘျီဒီး လဲၤလီၤဘျီဒီး အဘျၢခီၣ်လီၢ်ဒံးဧါ ဘျၢခီၣ်လီၢ်လီၤနဖုလီၤ ကဘၣ်တဘၣ် ဘၣ်ဘိမး ဘၣ်ဘိမး မ့ၢ် လဲၤကွၢ်စမဲာ်ဒ်ကဘၣ် လဲၤဃီမဲာ်ညါတီၤန့ၣ်လီၤ လီၤဂာ်ဘၣ်ယၤအဟူဒီး ဘၣ်ဘၣ်ဘၣ်ဟီ အဂီၢ်ဒိၣ်နီၤ အဟူထီၣ် နကဖီၣ်စီၤဝါလၢယအိၣ်စဲးဘၣ် မ့ၢ် ဘၣ်ဃုဘၣ် ညၣ်ဒုလီၤ ညၣ်ပျ့ၤ ဝါ မ့ၢ်အီၣ်ညၣ်ပျ့ၤတဘိဒီးလံ ဒီပုၢ်ဒီဝဲၢ် အီၣ်လၢဂ့ၤထံအက့ၤစံၣ်တီတီ ခုဘၣ်နီၤ ခံဘိလံအီၤ ဝါ အီၣ်ဘၣ် အီၣ်ဘၣ် ခုဘၣ် အီၣ်ဘၣ် ဟးကွၢ်ရီၤရီၤ ကၢ်ခွဲးအဘၣ်ညၣ်ဘုး န့ၣ်ဒီး အံၤဘိလီၤဃံ တ့ဘျ့ ပကဖီထီၣ်ကၢန့ၣ်တဝီမး ဖီထီၣ်ကၢန့ၣ်ဘျီကစၢလီၤဒီးတဝီ ကၢလီၤဝံၤမးပကကွံာ်ကပှၤ မ့ၢ် ပကတီစံၣ် မ့ၢ် ဝါ ဘၣ်ညၣ်ပျ့ၤခံဘိလံဒီပုၢ်ဒီဝဲၢ်အံၤနီၤ ကွၢ်ဒီပုၢ်ဒီဝဲၢ်န့ၣ် အိၣ်အါ ညၣ်ပျ့ၤနီၤ ညၣ်ပျ့ၤဘိဒီးလံ တနံၤညါ ခံဘိနီၤ နန့ၣ်တၢတၢဘိန့ၣ် အကဲ အဒိၣ်ကတၢၢ်လီၤကဘၣ် ညၣ် ခုခုပှၤအံၣ်သံဝဲခိၣ်လံနီၤ ဒီပုၢ်ဝဲၢ် ဘၣ်တဘၣ်ဘၣ်, ဘၣ်တဘၣ်ဘၣ်, ပစၢ်မ့ၢ်အံၤဒီးပှၤ, ညါညါပျံၤခံဘိနီၤဒီးပှၤ, ခံဘိကွၢ်ဂ့ၤ, သၢဘိဒီးတၢတၢတဘိနီၤဒီးပှၤ, ယကပာ်ကထုးအီၣ်ကၢ်လီၤဒီးပှၤ, မ့ၢ်, ကဲဒီပုၢ်ဒီဝဲၢ်, ကခိးကွၢ်ဘၣ်တကိးလၢကၠီၤဒၤသွံအီၣ်ကၢ်နီၤ, ပဘၢအီၣ်ဘၣ်ညၣ်ဘ့ၣ်ဘ့ၣ်ယဲနီၤ, ခဲခါအံၤဒုးပန့ၢ်အီၣ်ညၣ်ပျံၤသၢဘ့ၣ်လံနီၤ ဒီပုၢ်ဒီဝဲၢ်. အိၣ်ဂ့ၤထံခီၣ်ထံးလဲၤလဲၤလဲၤခုပၢ်, ခီၣ်ထံးပိာ်နီၤ ဒီပုၢ်ဒီဝဲၢ်. ဟဲဃုအီၣ်ဒီးလၢထံမ့ၢ်လီၤဆံးခဲကိးဒီးခုဘၣ်, ဘၣ်ဘ့ၣ်ဒီးလံဧါ, ညၣ်ဒ်လီၤ, ဝါ, ဖဲလဲၣ်ခုခုဘၣ်, စၢၤထီၣ်ဒံး စၢၤထီၣ်ဒံးနီၤခုဘၣ်, အိ, ထံဆးလီၤခုပၢ်ဧၢ, မ့ၢ်, အဘၣ်ဘၢကဲနီၤခုဘၣ်နီၤ, လၢအဂီၢ်ဒိၣ်ဒိၣ်လၢန့ၣ် ဘၣ်ဒီးဘၣ်တဘၢဘၣ်, ဖဲမုၢ်ကီၢ်အံၤန့ၣ်ဆိကတၢၢ်ဘိန့ၣ် ဖီၣ်န့ၢ်ဆိလီၤ ဖီၣ်န့ၢ်ဆိဘၣ်တုၤလဲၣ် တနံၤအီၣ်ညၣ်လံနီၤခုဘၣ်နီၤ, အီၣ်ဘၣ်လံဒီပုၢ်ဝဲၢ်, လၢတၢ်ဆိကမိၣ်ပူၤဒီး နလဲၤဃုအီၣ်ဘၣ်သးလဲၣ်, မ့ၢ်, တနံၤယၤအီၣ်ဘၣ်တကိးလၢညၣ်ပျံၤဒီပုၢ်ဒီဝဲၢ်အံၤနီၤ ညၣ်ပျံၤ, န့ၢ်အီၤဒီးဘိဒီးလံညၣ်ပျံၤ, မ့ၢ်, ကဲထီၣ်ဝဲယၤ ကၠီၤစၢ်ခွဲးအဘၣ်ညၣ်ဘုးဒီးခုဘၣ်, လိၣ်လၢစၢ်ဒီး, မ့ၢ်, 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 ခီၣ်ထံးဖိနီၤ ဒီပုၢ်ဝဲၢ် ခဲခါအံၤဒီး နီၢ်ခုပၢ်ထုးအီၣ်စၢ်လံနီၤ, က့ၤပာ်ဆူးပညၣ်ထံနီၤ အမၤတၢ်လူၢ်န့ၢ်ပၢ်တဘိယဲၢ်, မ့ၢ်, လီၤဂာ်ဘၣ်ယၤညၣ်မီၤတၢ်, ယဲအမီၤတၢ် ညၣ်မီၤတၢ်ခုဘၣ်, ညၣ်အိၣ်ပူၤဘိ, မ့ၢ်, ကပ့ၤလီၤဘျၢယီၤနီၤ, ယဟံးအီၣ်တံၤဘုသးယၤတံၤကယၤ နကပၢၤအိၣ်ဧါ နဖီမံၤ ကပၢၤအိၣ်ဝဲ, ကပၢၤအိၣ်လၢခိၣ်ပ့ၤတအိၣ်ဘၣ်န့ၣ်ဒီး, ဖီသ့ၣ်ဃ့အီၣ်ထံယၤန့ၣ်ယၤ, သ့ၣ်ညါ, သ့ၣ်ညါယၤ သ့ၣ်ညါဘၣ်ယၤဘၣ်, တဲဟဲပှဲၤဂၤလီၤ ယတဲဟဲဒီးနီၢ်ခုပၢ်ခံဂၤလဲၣ်, ခံဂၤဒုးခံဘိဘျဲၣ်နီၤ တဲဒၣ် ဘျဲၣ်တဲ, ယၤခံဘိဘျဲၣ် နဝီၤစၢ်ခုဘၣ်, ဘၣ်ဖးယဲကါမ့ၢ်န့ၣ်, မ့ၢ်, မ့ၢ်, မ့မ့ၢ်ညၣ်ကၢ်သိးလၢညၣ်ကမၤကျါန့ၣ် ဘၣ်ဘုးဘၣ်, ဘျၢကပ့ၤကျါနီၤ, ခိၣ်နူာ်ဂ့ၤမးတၢ်ကျါန့ၣ်, မ့ၢ်, မ့ၢ်ဧါ, မ့ၢ်, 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 ခီၣ်ထံးဖိနီၤ ဒီပုၢ်ဒီဝဲၢ်, ဘၣ်တဘိလီၤ ဘၣ်နီၢ်ခုမိၢ်, ဘၣ်အိၣ်က့ၤ, လၢလၢတဘိက့ၤ ခုမိၢ်လၢဘိက့ၤ, မ့ၢ်ဧါဘၣ်, ညၣ်ဒ်လဲၣ်, ညၣ်ဘၣ်ဒီး, ထူဖျဲးက့ၤဝဲလဲၣ်နီၤ, ထူဖျဲးဘၣ် ထူဖျဲးဘၣ် ဘၣ်လီၤ, မ့ၢ်, မ့ၢ်, တၢ်ကတၢၢ်န့ၣ် ကဘၣ်ဘၣ်ခံဘိမး, မ့ၢ်, မ့မ့ၢ်တၢ်ဘိမ့ၢ်ဘုးန့ၣ်မး, တၢ်ဘိမ့ၢ်ဘုးကဘၣ်ဒီးတၢ်တဘိလၢလၢဖဲဘၣ်ဟိစုတဘိ, တၢ်ဃၢၤဒ်ယၤတဘၣ်ဒံးဘၣ်, ညၣ်ပျ့ၤဧါဘၣ်, အဘၣ်, အိၣ်ဖဲအလိၣ်န့ၣ်လီၤ, အယူဒၣ်, ညၣ်ပျ့ၤဧါဘၣ်, ညၣ်ဘၣ်ဒီး, သ့ၣ်ညါဘၣ်ဒီး, ပကစၢၢ်လီၤဒီးတဝီလီၤဒီး ပကဟုးပှၤနီၤ, တွံၢ်ကကမ့ၢ်လီၤညါဟီဒုးကဲ, ယဘၣ်ဘၣ်ဆိကမိၣ်ဒီးတွံၢ်ဘၣ်ပှၤယန့ၣ်, ဘၣ်စးပၠးဝဲကိးမံၤကိးမံၤ, မ့ၢ်ဒ်သိးမ့ၢ် ဝံၤပှၤလၢခၢၣ်သးဘျီန့ၣ် ထံသီထံသဲဘျီန့ၣ်, အဝဲ ဘၣ်တီက့ၤတၢ်ဃၢၤလီၤ, တၢ်မ့ၢ်လၢမ့ၢ်ကွံပှၤဘျီ, ဘျၢကပ့ၤနီၤ, ခီယီလၢာ်လီၤ, နထုးအီၣ်တၢ်လီၤ ဒီပုၢ်ဝဲၢ်, ကွၢ်ပၠးဝဲဒီပုၢ်ဝဲၢ် ပဟဲ ကွၢ်အီၣ်တၢ်နံၤညါလၢသုမဲာ်ကျိနီၤ, မ့ၢ် လၢသုမဲာ်ကျိနိၣ်, သုမဲာ်ကျိနိၣ်, မ့ၢ် နိၣ်ဖျၢၣ်ဒံးဘၣ်ကိးဟးမျၢ်နိၣ်မး, မ့ၢ် ဟးမျၢ်နိၣ်, တမ့ၢ်က့ၤဖးထီနိၣ်အီၤ က့ၤဖးထီနိၣ်လၢ ဘၣ် က့ၤဖးထီနိၣ်ဖျၢၣ်န့ၣ် ကွၢ်ကၢ်သ့ဝဲလဲၣ်, လၢပလဲၤဝဲကဒီးန့ၣ်နီၤ ဘၣ်ခါန့ၣ်နီၤ, နကွၢ်ကၢ်သ့ဝဲလဲၣ်တဖျၢၣ်န့ၣ်, တဖုဂီၤဒီး တဖးထီဒီး တမ့ၢ်ဖးထီညါ, ထီတဘၣ်ဒီး ဘၣ်ဒံးဘၣ် ခံဘိဒီး ခံဘိဒီးဘၣ်ဘၣ်, တ့ၢ်ကိၢ်ခီရီရီ, ဘၣ်ပှဲၤဘိလဲၣ်နီၤ, မ့ၢ် ခီကွၢ်ဘၣ်တကိးဒီပုၢ်ဝဲၢ်, ဘၣ်န့ၣ်ပှၤညါဝဲဘိလဲၣ်နီၤ, တန့ၢ်ဟုးဘၣ်ပှၤဒံးဘၣ်, တဒါဝီၤဆိကၢ်အ့, ယံၤအံၤ, ယါ, ဝါ, သၢဘိခုဘၣ်, သၢဘိ သၢဘိ, ညါကမၤနီၤ, မ့ၢ်, တၢ်ဘျုးလီၤ လီၤတဲာ်လံညါန့ၣ်, လီၤတဲာ်လံအဘၣ်တဘၣ်ဘၣ် အဂီၢ်ဒိၣ် လီၤတဲာ်လီၤတဲာ်သၢဘိန့ၣ် ဃးဃ့လီၤဒီပုၢ်ဝဲၢ်, တနံၤညါပအီၣ်ဘၣ်လံဒီပုၢ်ဝဲၢ်, မ့ၢ်ဒီးခုဘၣ်, မ့ၢ်, တဒါဝီၤကၢ်န့ၣ်ညါသၢဘိနီၤ ဒီပုၢ်ဝဲၢ်, ပန့ၢ်ပၢ်ညါလွံၢ်ဘိလံနီၤ, မ့ၢ်, မုၢ်ကဟးကွၢ်ကၢ်န့ၣ်, ညါပျ့ၤလွံၢ်ဘိ, ညါလီၤဃၢၤဝဲအိၣ်တၢ်ခၢၣ်သးကျါန့ၣ် အမီတၢ်ဖးဒိၣ်ဘိန့ၣ် အဘၣ်ဘၣ်, ဘၣ်လီၤခုဘၣ်, ဘျၢကပ့ၤဧါ, ဘျၢကပ့ၤဘၣ်ဒီး, အကဲဘၣ်ကွံာ်ဒီးပှၤလီၤဘၣ်ယိာ်, ယိာ်ဘူၣ်အတၢ်ချံ, ယကကုလီၤဘၣ်န့ၣ်နမူနီၤ, ကမဲထီၣ်ဘၣ်ဃီဒီး ကခွဲးအဘၣ်န့ၢ်ညါတၢ်တဘိလီၤ, ကန့ၢ်နၤဘၣ်တဘိ, ကတၢ်တဘိဘၣ်တဘိအါဘၣ်, ဂီၢ်ဒိၣ်စဲးနီၤ, တၢ်မ့ၢ်ပန့ၢ်အီၤနီၤ ခုဘၣ်နီၤ, လီၤတံၢ်ကျါ, သၢဘိဃးဃ့လံ ယဘျီယကစၢၢ်လီၤကဒီးလီၤ, ယကစၢၢ်လီၤဘၢဘၢဘၢ, ယကစၢၢ်လီၤဘၢဘၢတုၤလၢဝံၤမးဘျီဒီး ကွံာ်ပှၤမး, ဘျီဒီးတၢ်ဃၢၤကျါပကတီၢ် စံၣ်လီၤညါ, ဆိကမိၣ်မးနီၤ, ညါညါသၢဘိနီၤ ဒီပုၢ်ဝဲၢ်, တၢ်နံၤညါအီၣ်ဘၣ်လံဒီပုၢ်ဝဲၢ်, အီၣ်ဘၣ်လံ, အီၣ်ဘၣ်ညါဖိကသူဒီးလံ, သ့ၣ်နီၤ ယကစၢၢ်လီၤကၢ်န့ၣ် နီၢ်ခုမိၢ်လၢဟံးအီၣ်ဘုသး ဆိကမိၣ်တနံၤညါဘၣ်မး, အကဲယကယၤတဘၣ်ဘၣ်မး ယထံၣ်ညါမိၢ်တၢ်ယဲဘၣ်လီၤဒီး, ယဆိကမိၣ်တနံၤဘၣ် သးခုမးနံၤညါ, ဝဲနီၢ်ခုမိၢ်နီၤ လီၤတံၢ်ကျါနီၤ, သၢဘိဒီပုၢ်ဝဲၢ်, နွံဘိလံနီၤ, မ့ၢ်နွံဘိလံ တနံၤပနံၤညါ, ညါပျ့ၤယဲၢ်ဘိ, ညါကမၤ, သးခုဝဲခုဘၣ်, ညါညါပျ့ၤ, ညါပျ့ၤန့ၣ်ဘၣ်ကၢ်ကိးအီၤနီၤခုဘၣ်နီၤ, အီၣ်န့ၢ်ဃုာ်ဒီးဃံကွဲးလၢဘျီ, အီၣ်န့ၢ်ဃုာ်ဒီးဃံကွဲးလၢကၠီဘၣ်ကၢ်မ့ၢ်ကၠီ, မ့ၢ် ကဲကစၢၢ်လီၤဆိဒီးကၢ်ဒ်ဒီးဒီပုၢ်ဝဲၢ်နီၤ, ကစၢၢ်လီၤဆိဒ် ဒီး ကစၢၢ်လီၤဆိကၢ်ဒီပုၢ်ဝဲၢ်, ကစၢၢ်လီၤဆိလၢပကဟုးဘၣ်ကိးပှၤအီၤနီၤ, မ့ၢ် ဟုးဘၣ်တကိးပှၤဘျီဒီး ပကဟးတီၢ်တၢ်ဃၢၤကျါဒ်, မ့ၢ် ကျိးန့ၣ်သ့ၣ်ကကဟးပာ်ဒ်, မ့ၢ် အကဲညါကျါပဘၣ်ဃုမ့ၢ်အါမး, ပညီဘၣ်ဃု လၢမၤသီမၤသဲထံနီၤ, ဘၣ်ပညီမ့ၢ်အါ, ဘျီဒီးနကွံပှၤယၤကွံပှၤနၤယူၤယၤယူၤဘျီဒီး ပမၤန့ၢ်ဒီးဂ့ၢ်ထံဒဲးလီၤ, ဘျီအစံၣ်ဝဲန့ၣ်နီၤ, ဘျီပှၤန့ၢ်အီၣ်ဝဲအါမး, အကဲနမၤတဂၤယၤဟီဒီး တန့ၢ်ကကျီဘၣ်ညါ, မ့ၢ် တၢ်မ့ၢ်ကၢ်ခိၣ်န့ၣ် ဘၣ်ညါဘုးမး, ဘၣ်ညါမ့ၢ်တဘုးဘၣ် နမၤန့ၢ်ကကနီၢ်ဆါဘၣ်, န့ၢ်ဘၣ်ခုဘၣ်, ဘၣ်ညါဘုးမး, ဘၣ်ညါဘုး, မ့ၢ် ကဲ ဒီပုၢ်ဝဲၢ် ကလဲၤကစၢၢ်လီၤဒီးပျၢ်ဒီးနီၤ, ခုဘၣ်ကစၢၢ်လီၤဒီးကၢ်ပျၢ်ဒီး ဒီပုၢ်ဝဲၢ်ခါခါအံၤဒီးကဖီအုးဆိလၢနီၢ်ခုပၢ်မံနီၤ, ကဲ ဒီပုၢ်ဝဲၢ်ခါခါအံၤနီၤ ပန့ၢ်အီၣ်ညၣ်, ညၣ်ပျ့ၤယဲၢ်ဘိနီၤ ဒီပုၢ်ဝဲၢ်, ညၣ်ပျ့ၤယဲၢ်ဘိ, ညၣ်ကမၤခံဘိနီၤ, ညၣ်ကမၤဂီၤဒိၣ်တဘိ ဂီၤဆံးတဘိ, ဒီးညၣ်ပျ့ၤယဲၢ်ဘိနီၤ ဒီပုၢ်ဝဲၢ်, တၢ်တဘိအံၤဒိၣ်ကတၢၢ်လီၤနီၤ, နီၢ်ခုပၢ်န့ၢ်ဝဲတၢတၢ, တၢတၢတဘိလီၤ တၢ်ဘိ, တၢတၢတဘိန့ၣ်န့ၢ်တဘိ, ဝံၤမးန့ၢ်ဒီးလၢခံဘိနီၤ ဒီပုၢ်ဝဲၢ်, လၢခံဘိသၢဘိ, တနံၤညါန့ၢ်အီၣ်ညၣ်ပျ့ၤနီၤ ဒီပုၢ်ဝဲၢ်, ယဲၢ်ဘိနီၤ, နံၤညါပျံၤယဲၢ်ဘိ ညါကမၤခံဘိ နံၤနွံဘိလံ ဒီပုၢ်ဝဲၢ် ခဲခါပကဖီဘၣ်တကိးလၢမံနီၤ ဒီပုၢ်ဝဲၢ် ပန့ၢ်လၢဆီဝံၤလံနီၤ. ကဲ ဒီပုၢ်ဝဲၢ် ခဲခါဒီး ပဆီပမံဝံၤလံနီၤ, ပဆီပမံဝံၤလံ ခဲခါဒီး တနံၤညါအံၤဒီး ပတဟဲကၠီဘၣ်ပမိၢ် ပကပၢၤခိၣ်ကျးဘၣ်နီၤ ဒီပုၢ်ဝဲၢ် ပကမၤလၢပမိၢ်ခး မ့ၢ်တန့ၢ်ဘၣ် ကလံၤဟဲဆူၣ်မးတနံၤညါ ဒီပုၢ်ဝဲၢ် ကလံၤလီၤနီၤ, ပကကးပ့ၤဟီ ပကပၢၤခိၣ်ကျးလၢပမိၢ်ခးနီၤ ဒီပုၢ်ဝဲၢ် ပမိၢ်ခး ဘၣ်မၤရီၤရီၤနီၤ အိၣ်ဒီးဟီၣ်ခိၣ်အါမး ဒီပုၢ်ဝဲၢ် မဲာ်မး ဆီပမံဝံၤလံ ခဲခါဒီး ဒီပုၢ်ဝဲၢ် အိၣ်ခိးထံဖိနီၤ, လၢပမံ တထံၣ်ဖိဒုးမံလီၤနီၤ ဒီပုၢ်ဝဲၢ် ဘူၣ်သးခံပူလီၤနီၤ ခံပူဘျဲၣ်စဲး, ပမံမ့ၢ်မံဘျီဒီး ပကလဲၤ ဃုာ်ဘၣ်တကိးလၢပှၤနီၤ ဒီပုၢ်ဝဲၢ် ဃုာ်ဘၣ်တကိးညါနီၤ, မုာ်မးတနံၤညါ, ပအီၣ်ဘၣ်တကိးဒီးမံလၢသူမှဲနံၤနီၤ ဒီပုၢ်ဝဲၢ် လၢကိးခိၣ် ခိးထံဖိနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ် ခဲခါဒီး ပမံဒုးကလါလံနီၤ, ကလါလံ တၢ်မ့ၢ်တၢ်ပတန့ၢ်ဒိသ့ဘၣ်နီၤ ဒီပုၢ်ဝဲၢ်, ကဲ ပကပၢၤအခိၣ်ကျးတအိၣ်ဘၣ်, ဘၣ်ဒီးပကပၢၤဒုးအဆံးဒီးက့ ထံကစၢ်လီၤသ့လီၤနီၤ ဒီပုၢ်ဝဲၢ်, ဘူၣ်သးအါကပၢၤဆံးဘၣ်ဒီး ဒီပုၢ်ဝဲၢ်, မ့ၢ်ကမံဧါ ကပျဲဧါ ယၤမ့ၢ်တဘၣ်လၢၤဘၣ်, ဟီဒုးနၢမူမးဘူၣ်သးလၢ, တံၤဘူၣ်သးလၢနၢမူမး မံနီၤ ဒီပုၢ်ဝဲၢ်, ဖီအုးနီၢ်ခုပၢ်မံမံလံဖဲညါ, နီၢ်ခုပၢ်တၢ်လီၤအကၢ်တဝံၤဒံးဘၣ် ခဲခါ ဒီပုၢ်ဝဲၢ် မံမံလံနီၤ, ခုပၢ်ဧၢ, ယဲၢ်နကွၢ်ယဲၢ် ယဖီအုးနမံယဲၢ်, သ့ၣ်ညါဘၣ် အကမံယဲၢ်, နကွၢ်စံးဘျီဒ်အံၤ, အကဲကပၢၤဆံးဝဲမး, ယတန့ၢ်ဒိသ့ဘၣ် အကစၢ်လီၤသ့လီၤမး, နီၢ်ခွံခွါဘၣ်, အီကဲလီၤ, အီကဲန့ၣ်, အမံလံအမံန့ၣ်, သးမံလၢတမံဘၣ်မုာ်တၢ်, တၢ်ချံတံၢ်အီၤ, ဒီပုၢ်ဝဲၢ်အံၤ, မံကွဲကပၢၤဖျၢၣ်ညါနီၤ တၢ်ယဃ့အီၣ်ခံပူဒီး ယတံၤတိၢ်န့ၢ်ယၤခံပူဖျၢၣ်, အဒွးဒၣ်ဘၣ်ဒီးကွၢ်ဝဲပအီၣ်ဒၣ်အါယံၤဂၤဒီး, ခံဂၤ, တဲခံဂၤဒီးခံပူဘျဲၣ်အီၣ်ဘျဲၣ်နီၤ တဲဒၣ်, ဘျဲၣ်တံၤ, အီၣ်ဘျဲၣ်, ခဲကိးဘၣ်မးလီၤ, တုၤလၢမ့မ့မ့ဟဲက့ၤတဲဒၣ်လီၤဘၣ်မးလီၤ. ကဲ ဒီပုၢ်ဝဲၢ် ခဲခါဒီး ဖီအုးနီၢ်ခုပၢ်မံမံလံ, ကလီၤကၢ်ဝံၤခါလဲၣ်, တၢ်ချံယၤခုဘၣ်, ပှၤတၢ်ချံတံၢ်, ကလီၤမ့ၢ်ဖးဒိၣ်ပူၤ, ကလီၤကၢ်, စုတဘၣ်အိၣ်ညါနီၤဘ့ၣ်အီၤ, ညါတဘၣ်အိၣ်နီၤဘ့ၣ်အီၤ, ခီမုၢ်ကိးဘၣ်ဘိထူပျ့ၤ, ညါပျံၤဘၣ်ဒီး, ကွၢ်ကျ့ဘျါဒီးပျိဒီးလီၤမး, တၢ်ချံတံၢ် ဒီပုၢ်ဝဲၢ်မၤတဂ့ၤ, ယူၤဖီလၢညါဘိဒီး ဆိကမိၣ်လၢညါဘၣ်တကိၢ်ဒီးအါ, ကိးနီၢ်ခုမိၢ်ဖးညါ, ယူၤဖီလီၤဒီး ကၢ်ခီသၣ်ဘံဘူလၢာ်ဒီး, ကဲတပျၢ်လီၤကၢ်ကတဲဒံးဘၣ်, လီၤကၢ်ကတဲဒံးဘၣ်လီၤ ယယူၤလီၤဘျီဒ်ဖီတံၢ်အခိၣ်ဒီးအခီၣ်ယဲန့ၣ်, ခီတၢ်န့ၣ်ပသံးကဆိးလံဒီဒူၣ်ထဲ ခဲအံၤဒုး ပမံမံလံ ဒီပုၢ်ဝဲၢ်, မံမံလံကကုလီၤမ့ၢ်ဖးဒိၣ်ဆူဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ, ခါခါဘၣ်လၢ snow လီၤယၤ ပှၤတၢ်ချံတဖီဂၤလီၤ ဒီပုၢ်ဝဲၢ်နကွၢ်, တၢ်ကိးလီၤ တၢ်ကိးလီၤ, လၢတၢ်ချံနီၤ, ကလံၤဟဲတၢ်ဒုး, ဝဲဒီပုၢ်ဝဲၢ်မညီညါတၢ်ဂီၤညါ, ကစၢလီၤကၢ်တခိၣ်လဲၣ် ကၢ်ဖိကိၣ်စၢလီၤဘၣ်နီၢ်ခိမိၣ်, အသံဒံးဘၣ်အံၤ ညါပျ့ၤဘိန့ၣ်ဃုဘၣ်, အသံဒံးဘၣ်အံၤ, ဆိတံၢ်, ညါလီၢ်ခံကတၢၢ်ဘိန့ၣ်သံဒံးဘၣ်, ညါဘိသံဘၣ်အံၤ, တၢ်ဘိသံဒံးကဲဘၣ်အံၤ, ဆိပျံၤနာ်က့ၤသ့, ပန့ၢ်အီၣ်ညါပျ့ၤယဲၢ်ဘိမ့ၢ်ဃုဘၣ်, ညါပျ့ၤယဲၢ်ဘိ, ညါပျ့ၤယဲၢ်ဘိ ညါကမၤခံဘိ, တၢ်ဘိန့ၣ်ဆိကတၢၢ် လၢနီၢ်ခုမိၣ်လၢ ဂီၤဒိၣ်ကတၢၢ်, မ့ၢ်, ဒိၣ်မး, အံၤသံနီတဘိဒံးဘၣ်ညါလီၤ, တၢ်မ့ၢ်, အအိၣ်လၢမဲာ်ခိၣ်ကပှၤ, ပှၤတၢ်ချံတပှၢ်ဒီပုၢ်ဝဲၢ်, အိၣ်လၢမဲာ်ခိၣ်ဘျီဒိၣ်တၢ်ဖျါလးအၢနီၢ်ခုဘၣ်နီၤ ယကလဲၤကွံလီၤပှၢ်လီၤနီၤ, ယကွံလီၤပှၢ်ဘျီယတယူၤဒံးဘၣ် ယကကွံလီၤ, အိၣ်ဒၣ်ဆိတကၠိခံခိၣ်လၢာ်န့ၣ်, အိၣ်ဒၣ်ဆိတကၠိဝံၤမးလီၤဒီး ပကဟးတီလီၤညါဟီ, အိၣ်ဆိကၠိပကပၤတကၠိ, ဘျီပကဆူးမ့ၢ်အိၣ်ဝံၤလီၤ ပကထုးထီၣ်ပှၢ် ထုးထီၣ်ပှၢ်မ့ၢ်တဘၣ်ဘၣ် ပကကွံလီၤဒီးလီၤ, ကွံလီၤဘျီဝံၤမး ပကဟးတီစံၣ်လီၤညါ, မ့ၢ်, နီၢ်ခုမိၣ်နီၤ, မုာ်လံဒီပုၢ်ဝဲၢ်, ကွံလီၤကၢ်လီၤပှၢ်လီၤနီၤ, ဃုအီၣ်ဘၣ်တကိးညါနီၤ တနံၤညါဒုး, ဟါ, ကၢ်ဖိကိၣ်ကၢလီၤမုၢ်ဘၣ်ယၤ, လိၣ်ကၢလီၤလၢၤဘၣ်, ကၢလီၤကၠီတၢ်တခိၣ်ကဲလဲၣ်, မ့ၢ်ဘၣ်လဲၣ်, ဘၣ်အီၣ်ညါဒံး, မ့ၢ်, ဃုဘၣ်တကိးလၢပှၢ်နီၤ ဒီပုၢ်ဝဲၢ်, ခုပၢ်ကၢလီၤကၢ်ဝံၤလံ, ခဲခါဒုး ပဖီမံမံလံက့နီၤ ခုပၢ်နီၤ ပဃုအီၣ်ညၣ်ဘိဘၢဒီး ခုပၢ်က့ၤဘိဘၢဒီးတလိၣ်ဘၣ်, ထံဒီးချံယဲဒီး အဝဲ ဘၣ်လၢသနိလီၤယၤပှၤ တၢ်ချံတၢ်ဝဲနီၤ, တၢ်ချံဝဲယၤ, မုၢ်နၤကွၢ်မး ယဆိကမိၣ်မး ယခိၣ်သၣ်ဆူၣ်အိၣ်အီၣ်ကုာ်ဒံး, ဟါမၤကြီတၢ်, နီၢ်ခုမိၢ်မ့ၢ်အိၣ် နီၢ်ခုမိၢ်ဆိၣ်မ့ၢ်အိၣ်ဒံးအီၤ, အခိၣ်သၣ်ဆူၣ်အိၣ်အီၣ်ပၠး ယသးဒ့ၣ်ဝဲယဲ, ဟါမၤကြီတၢ်, မၢလၢနတဲဝံဖးလိတဂ့ၤ, နကဝံလၢဖးလိတၢ်ချံ, သ့ၣ်ညါ, ကဲပဝဲကိးန့ၣ် ဝံသူလီၤခိၣ်ဒီး, မၢလၢဆိကမိၣ်ရံခိၣ်သၣ်ခံဆူၣ်ကၠီၤအိၣ်ကဲးကဲး, အဝဲ အီလၢထံလၢမုၢ်နၤကၠိလီၤဒီး အဝဲ ကဝံသူဝဲဒံးခိၣ်လၢဖးလိဒံး ဒီပုၢ်ဝဲၢ် တၢ်ချံတၢ်ဂၢၢ်, ပှၤကဒါအီၤဒုးခိၣ်နီၢ်ဂ့ၤဒီး မ့ၢ်ပှၤဝဲကိးမၤသူအခိၣ်သၣ်ဃံလၢမ့ၣ်အူ, ဝဲကိးမၤသူအီၤလီၤဒီး အူအီၤကဲလီၤ, နံၤလီၤနံၤထဲလဲၣ်လဲၣ်, ယသးဒ့ၣ်လီၤယဲ အကဲဆိကမိၣ်ဒံး တၢ်တလိၣ်ဘၣ်နၤဒီးနီၤ တဲန့ၣ် တၢ်ကူၣ်ယဲန့ၣ်ဒီး, တၢ်ချံဒီးနီၤ လၢဖးလိလီၤ တၢ်ဝဲအိၣ်ဒဲးကျါခးအီၤဒီး ခုပှၤကဟုးလီၤပှၤလီၤ တၢ်ဝဲဒၣ်ဝဲ, သုအီၣ်ဘၣ်တကိးညါလၢသုးမွဲကျိ, နိၣ်မုာ်မး, ထံယီၤနကွ့အါယၤဘၣ်ယၤခုဘၣ်, ကလံၤဟဲဆူၣ်ကျံ, ကွ့ဟီ, ကွ့ပှၤကိးပူၤန့ၣ်, ကွ့တၢ်ကိးပူၤန့ၣ် ဝါ, ကလါဂ့ၤမးခုဘၣ်, ဘၣ်လံတဘိန့ၣ်, မ့ၢ်အိၣ်ဒၣ်ဝဲ, ညါပျၢ်နံၤမ့ၢ်ဘၣ်န့ၣ်ယၤ, အမ့ၢ်တဝါတစိၤတၢ်ဘၣ်ဒီး ဟဲထီၣ်ထီၣ်ဖီသး, မ့ၢ်, တၢ်လီၤခိၣ်ဒီး, ဘၣ်ခၢးဘၣ်ဘၣ်ပပှၤဘၣ်န့ၣ်, ဘၣ်ပာ်မ့ၢ်ယံၤမးပှၤန့ၣ်, နပာ်မ့ၢ်ယံၤန့ၣ် ကစၢ်ဟဲဖျိးထီၣ်လီၤ, ပာ်မ့ၢ်ယံၤဘၣ်ဟီအဝဲ, ဘၣ်ယိာ်မး, ယိာ်ကဲလၢၤဘၣ် ဘၣ်ဒီးတၢ်ချံဒိၣ်လၢမုၢ်ကီၢ်ယူၤလီၤပျၢ်လံ, ယူၤလီၤဖီညါဘိဘၣ်လၢကိၣ်ဒီး, တဲယီၤစဲးလဲၤစဲးနီၤ ယီၤတစဲးဒီး အလဲၤတစဲးကပ့ၤဒီး ကပ့ၤလီၤဘျီယီၤဒ် ယီၤစဲးလဲၤစဲး, ဘၣ်ပိာ်နၤ, ဖီပသ့ၣ်တၢ် ဘၣ်လၢခိၣ်ဒီး, ယဲဒီးနံၤဘၣ်နၤယဲ, ဒီးယကစၢ်ဝဲယနံၤဝဲယကစၢ်သးဒီး, ယနံၤဝဲယကစၢ်ယသးကွံာ်ယကစၢ်ယဲ, တၢ်လၢဝဲတၢ်ခိၣ်ဒီး, အဟုး နကဝဲဟုးဒီးလိၣ်န့ၣ်ဟုးသ့အီၤဒီးဂ့ၤဆူ, အကီၢ်န့ၣ်အလီၢ်ဆူ ကလါဂ့ၤမးခုဘၣ်ဘၣ်, ညါမ့ၢ်အိၣ်န့ၣ်ဘၣ်လံ, မ့ၢ်, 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 အခါဒုး, ကၠီဒၣ်ဟုးလီၤပာ်ပှာ်ခံခိၣ်လံ ဒီပုၢ်ဝဲၢ်, ကၠီလီၤစၢ်တခိၣ်ဟုးလီၤပှာ်ခံခိၣ်, ဘျီဒုး ပကခူၣ်ဘၣ်တကိးလၢတက့ၢ်နီၤခုဘၣ်နီၤ, တၢ်ချံယဲ, နကက့ၤဆိဆိမူၣ်န့ၣ်ဒီးဝံမၤကွၢ်တက့ၢ်, မ့ၢ်, ကွၢ်ကွၢ်, ကစၢ်ကုာ်လီၤဝဲလီၤနီၤဒီး, ကုာ်လီၤမူၣ်ဖးဒိၣ် ခုဘၣ်ဧၢ, နမၤတကုာ်လီၤပာ်န့ၣ်နမူၣ်ဧါ, တၢ်ဖီမံၤတမံၤဝဲဒံးဒီး နဟးက့ၤထီၣ်လံဒီး, ဖါတံၢ်ဖိနီၤ, မ့ၢ်, ဝါ တၢ်ချံဒိၣ်ကလဲာ်, ကဲ ဒီပုၢ်ဝဲၢ် ပကခူၣ်ပယါတက့ၢ်ဖိဆူန့ၣ်နီၤ, အပူၤဂီၢ်ကျိနီၤဝဲ, မ့ၢ်, တခါဒီး ပကွံလီၤပှၤဝံၤ, အဝဲဒၣ်ပဆိမိၣ်အိၣ်ဝံၤန့ၣ်, အပူၤဂီၢ်ကျိဆူမး မိၢ်ပှၢ်ကဝါ ပကွၢ်ပယါဒ်အသီလီၤမး, အသီလၢအပူၤဂီၢ်ကျိကျါန့ၣ်, မ့ၢ်, ဘၣ်ခၢးဘၣ်မိၢ်ပှၢ်အိၣ်ကလီၤညါနီၤ, မ့ၢ်, ကလံၤဟဲသီၣ်လၢလံာ်ကျါန့ၣ် ဒိပျံၤခုဘၣ်, တဲနၤ ကလံၤဟဲတပှၢ်ဒီပုၢ်ဝဲၢ်, တနံၤညါကလံၤလီၤဟဲခုဘၣ်ဧၢ, ကလံၤလီၤရးတံၢ်တနံၤညါ ပှၤတၢ်ချံတပှၢ်ဟဲဃုညါတနံၤညါ, ဝဲ, အိၣ်လၢဒ့ၣ်ဘ့ၣ်, ဝါ, န့ၣ်ဒ့ၣ်ထီၣ်ကလီတဘ့ၣ်လံဒီပုၢ်ဝဲၢ်, ဒ့ၣ်တဘ့ၣ်, အဂီၢ်ကျိအခုဘၣ်, အဂီၢ်ကျိယၤ, မ့ၢ်တက့ၢ်ဖိတအိၣ်ဘၣ်သၢ နဲဃီလၢာ်လံဘၣ်ခုဘၣ်, မ့ၢ်, ဟးသူမွဲကျိယဲ ဃုအီၣ်ဃုအီလၢသူမွဲကျိန့ၣ်ယဲ ထံၣ်အီၣ်ဝဲလၢတၢ်ခးဒီးဒီးနီၤခုဘၣ်နီၤ, အဝံတၢ်ဒုး, တၢ်ပာ်ဒီး တၢ်တဆိမးအိၣ်လၢဒ့ၣ် အပူၤဂီၢ်ကျိ, အပူၤဂီၢ်ကျိလီၤလီၤဃာ်မိၢ်ပှၢ်အိၣ်မး, မ့ၢ်အိၣ်လၢဒ့ၣ်ဘၣ်ဘၣ်မး, အပူၤလ့ၤဂ့ၤမးဒီး မ့ၢ်ပှၤကိးနီၤ. မ့ၢ်. တက့ၤဃုဘၣ်ဘၣ်ဒီးလီၤခီညါ, တက့ၤကဝဲဒံးဖးကမိၢ်. ကဝဲဒံးဘၣ်ဒီးဃုဘၣ်. ဃုဘၣ်ဘၣ်ဝံၤယၤ. က့ၤဘၣ်ဘၣ်ဒီးကမိၢ်. ကဲဘၣ်ဆိ, ဃုအီၣ်က့ၤလၢညါ. နီၢ်ကၠီဒါဟဲအီၣ်တက့ၤလဲၤလံဟီ. ကၠီဒါဒီးမၤက့ၤနီၢ်ကမိၢ်နီၤ. မ့ၢ်. ထဲဘၣ် ပထုးအီၣ်ပပှၤအီၤ. ထုးအီၣ်ပှၤဘၣ်ဒံးဧါ. သ့ၣ်ညါ ဘၣ်ခိးဒံးဧါ. ဘၣ်ခိးမ့ၢ်ယံာ်ဒံးဧါ. ခိးမ့ၢ်ယံာ်ဒီး, ပတၢ်ယၤလၢဘၣ်ကပၢၤဒီးအိၣ်အါကဲ. မ့ၢ်က့ၤထုးထီၣ်ဆိသ့ကဲကမိၢ်. ဃုအီၣ်တက့ၤတဘၣ်ဘၣ်တနံၤညါဒီပုၢ်ဒီဝဲၢ်. နီၢ်ခုပၢ်တဲတက့ၤဝဲလံနီၤ. တက့ၤဝဲလံမ့ၢ်ဧါခုပၢ်. ကိးခိၣ်တဘ့ၣ်ဘၣ်ဒီးအိၣ်ဒၣ်တၢ်ပှဲၤန့ၣ်, အီၣ်လၢပျီဘၣ်ဒီး, တၢ်သ့ဝဲ, ဒီးဘၣ်လၢဟးယူၤအီၣ်ထံဝဲ, နီၢ်ဘၣ်လၢဘီအုၣ်လၢညါခါဒီးကမိၢ်, ဘီအုၣ်လၢညါခါနဟးဝဲလၢထံကျါကတၢ်တချံၣ်, နဃဲၤယကပှၤတၢ်ချံၣ်ရၤမး, နဘီအုၣ်ဒီးနဃဲၤန့ၣ် နဘီအုၣ်န့ၣ်, တၢ်ချံၣ်သးတညီဘၣ်. နသိန့ၣ်အလၢာ်ကဘၣ်, နသိန့ၣ်အလၢာ်လီၤ. လၢညါခါယဘီအုၣ်မး, လၢညါခါန့ၣ် ကံလိ 70 ဘျဲၣ်န့ၣ်, ခါခါကံလိတၢ်က 50 ဘျဲၣ်, ခါခါလီၤခါက့ၤစးလဲၤခွါ, မ့ၢ်စးလဲၤခွါ, ပှၤကလဲၤဟဲဆူၣ်ဘၣ်ဒီပုၢ်ဒီဝဲၢ်, မ့ၢ်ဧါကဘၣ်, ယဘီတဂ့ၤ ထံချံဒိၣ်, ထံမ့ၢ်လီၤဆံးဒိၣ်ဒိၣ်ဒီးမ့ၢ်ဟဲဃုအဝီဒီး, မ့ၢ် လ့ခီၣ်ထံးန့ၣ်, လံာ်ဟဲသီၣ်ဒိၣ်ဖးညါနီၤ, လူၢ်သ့ၣ်ကျါဝၣ်ကျါန့ၣ်, ကလံၤလီၤ, ကလံၤဖိလီၤ, ကလံၤဖိလီၤ. ခုဘၣ်ထုးအီၣ်ပှၤတခိၣ်လံဒီပုၢ်ဒီဝဲၢ်, မ့ၢ်, ကွၢ်ဘၣ်တကိး, ဘၣ်ညါဘှီနီၤဒီပုၢ်ဒီဝဲၢ်. ညါကမၤအိၣ်, ယူၤညါ, ညါယူၤ, အဘၣ်ဒီးပှၤတၢ်န့ၣ်, အဘၣ်ပှၤဒီး, ဘၣ်ပှၤဒီးတၢ်ပူၤလၢ်ဆိကမိၣ်လၢညါယူၤ, အီ, မ့ၢ်အီ နထူၣ်ပျဲက့ၤဒီး, ခုဘၣ်, တၢ်ဘၣ်နတၢ်ဒီး, အထၢတယီၤဘၣ်နီၤ, တၢ်ဘၣ်ဒိလၢနဂီၢ်ဒိၣ်မး, မ့မ့ၢ်လၢကၠီမဲတခိၣ်ဒုးဘၣ်ဘှဲး, ဘှဲး, ဘၣ်ဘၣ်ဒီပုၢ်ဒီဝဲၢ်, တခိၣ်, အိၣ်ဒံးတခိၣ်ဒံး, အိၣ်ဒံးတခိၣ်ဒံး, အိၣ်လၢလဲၤတီၤလဲၣ်ခုဘၣ်, တၢ်မုၢ်လၢ်အိၣ်ဒံး. ကွၢ်ဘၣ်တကိးလၢခံခိၣ်တခိၣ်နီၤ ဒီပုၢ်ဒီဝဲၢ်, ဘၣ်ခုဘၣ်, တမ့ၢ်တၢ်ခီမ့ၢ်ပၢ်ဘၣ် အီၣ်ဘၣ်ညၣ်ဝဲလဲၣ်, မ့ၢ်, ကဲဒီပုၢ်ဝဲၢ် ပခးတီညၣ်အီၤ, ခံခိၣ်တခိၣ်တဘၣ်ယဘၣ် ဒီပုၢ်ဒီဝဲၢ်နီၤ, မ့ၢ်, နခုပၢ်ဒီးကတီၤစုအီၤလၢညၣ်နီၤ. ဘၣ်ဘၣ်နီၤ, မ့ၢ်, ပှၤခံခိၣ်တညီဘၣ်ညၣ်နီတဘိဘၣ် ဒီပုၢ်ဒီဝဲၢ်, ကစၢ်ဘၣ်ဟဲဝံညါဆၢဝံနီၤ. ဘၣ်တီၢ်ဟိးဂ့ၢ်ထံခီၣ်ထံးတဲဝဲဒၣ်. ကၢ်ခိၣ်ဟူးအီၣ်နီၢ်တီၢ်ဒံးယၤ, တၢ်လီၢ်အံၤန့ၣ် သ့ၣ်ညါမိၢ်တၢ်အါကတိၤ, အမိၢ်တၢ်အါဒီးတၢ်လၢ ကဲ ဒီပုၢ်ဝဲၢ်, ခါခါအံၤဒီး နီၢ်ဃုပာ်တီၢ်ကံၣ်ညါလံနီၤ, မ့ၢ်ညါကက့ၤကံၣ်ဘၣ်စၢ်ဘိဘိယၤ, ခိးဆိထံဖိနီၤ ဒီပုၢ်ဝဲၢ်, ပထုးဒီးဘၣ်တကိးစၢ်ခဲကိာ်နီၤ, ကန့ၢ်အီၣ်ညၣ်, ပကန့ၢ်အီၣ်ဘၣ်ညၣ်အါထီၣ်ဘိ, ပကန့ၢ်အီၣ်အါထီၣ်, ပကန့ၢ်အီၣ်အါထီၣ်ဘၣ်ညၣ်ဘိဘိယၤနီၤ ဒီပုၢ်ဝဲၢ် ခိးထံဖိနီၤ. ပှၤညၣ်ဒုးအိၣ်နၤ ကျိမိၢ်, အီၣ်ဂ့ၤထံခိၣ်က့ၤ နတီၢ်မးလၢကျၢၤဘၣ်, ဝဲ ဘၣ်လၢန့ၣ်ဘိ, လၢန့ၣ်ဘၣ်န့ၣ်, ယိၤကၢ်ခိၣ်ဖီန့ၣ်, ဘၣ်အဘိဘၣ်ဒုးကျၢၤဘၣ်, ညၣ်ကၢ်ခိၣ်ဖီဖိန့ၣ် လီၤတွံတွံတွံမုၢ်ကီၢ်န့ၣ်, လဲၤကွၢ်စပျးမး ညၣ်အိၣ်မူကတၢၢ်တၢ်လီၢ်အံၤလီၤ. အကဲ တၢ်ကထူၣ်တၢ်ညၣ်ကျါ နကွၢ်ကနဆဲးတိၢ်တကံၢ်ဘၣ်, နီၢ်, ကျၢၤယဲၢ်, တၢ်လီၢ်န့ၣ် မီလဲၤလိန့ၣ်, မီလဲၤလိန့ၣ်, နလဲၤဆဲးတိၢ်ကကံၢ်ဘၣ်စၢ်ဘၣ်န့ၣ်. အီ, ယသ့ၣ်ညါဒံးဃုဘၣ်, နဘၣ်ဃုအီၣ်ညၣ်လၢအကဲ, အမ့ၢ်လီၤဂ့ၢ်ထံခီၣ်ထံးမ့ၢ်ကလၢၤမး, ဘၣ်လီၤကလၢၤလၢဂ့ၢ်ထံ, မ့ၢ်, ဘၣ်ကလီၤကလၢၤဝဲဂ့ၢ်ထံခီၣ်ထံးမး, ထံန့ၣ်, ဘၣ်ဒီးနဃုအီၣ်ဘၣ်ကညီစဲး, မ့ၢ်, ထီထီၣ်, ခံဝီဘၣ်ဘျီပတဲအီၣ်တဲအီၣ်ဘျီ, မ့ၢ်, တဲအီၣ်တဲအီၣ်ဘျီအီၣ်တကိးလီၤ, မ့ၢ်, အကဲ, ထံဒိၣ်ဒံးနီၢ်ဃုပၤ, မ့ၢ်, လၢယဟဲဟုးပှၤဒီးနီၢ်ဃုမိၢ်မဟိနံၣ်မးတၢ်ချံးဒီပုၢ်ဝဲၢ်, ယကအံၤဘ့ၣ်ဝဲလဲၣ်, ဆိကမိၣ်လၢညၣ်တအိၣ်ဘၣ်ဟီနီၢ်ဃုမိၢ်နီၤ, အိၣ်, ပဟဲဟုးဒ်မ့ၢ်တစးဘၣ်နီၤ, မ့ၢ်, ညၣ်ပျံၤညၣ်ကမၤ, အဝဲအဘၣ်ဃိကကိးတၢ် ဘၣ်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 သ့ၣ်ညါဘၣ်ဒီပုၢ်ဝဲၢ်, မ့ၢ်, မ့ၢ်, ကဲလီၤဃုဘၣ်, မ့ၢ်, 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 ဘၣ်တီၤန့ၢ်ကြီဘိ, မ့ၢ်တန့ၢ်ဘၣ်သ့ၣ် အကဲပအီၣ်နွံဘိ, ကဲဃုဘၣ်, မ့ၢ်, မ့ၢ်, နကသ့, ခိးထံဖိနီၤ ဒီပုၢ်ဝဲၢ်, ဒီပုၢ်ဝဲၢ်နီၤ ဖီထီၣ်စၢ်ကကတၢၢ်လီၤဘၣ်ဒီးတဘၣ်နီတဘိဘၣ်တၢ်တဝီညါဒုး, ညါကျးဆှါနီၤ, အဝဲက့ၤထိၣ်လၢဂ့ၢ်ထံခိၣ်ထံးလဲၣ်လဲၣ် နတီၢ်သ့ၣ်တဟဲကံၣ်လီၤဒီပုၢ်ဝဲၢ်, ဘၣ်မၤပညီမ့ၢ်အါ, ဘၣ်မၤမ့ၢ်အါဂၤမး ဘၣ်မၤလၢ ထံမ့ၢ်လၢာ်ထီၣ်ခဲကိးတကဲးမး ခါဒီးထံချံဒိၣ်ကလၢာ်ဒံး, နကွၢ်န့ၣ် မီထီၣ်တၢ်နထံၣ်, ညၣ်မီတၢ်အံၤကဘၣ်, တၢ်လၢအစး, မ့ၢ်အဘၣ်မူအီၤတၢတၢဝီလီၤဒီပုၢ်ဝဲၢ်, မူအီၤခီဘၣ်ဒီးတၢ်တသီၣ်တသဲဘၣ်, မ့ၢ်, ပဟဲလီၤ ဘၣ်ဒီးမ့ၢ်ကွၢ်လီၤဃဲ, ကွၢ်လီၤဃဲဘျီဒီး, ယထံၣ်, မီတၢ်လၢတၢ်ခံ, မီတၢ်ဘၣ်နၤ မိၢ်ပှၢ်ဟဲထီၣ်ဖျါပျၢၤဒီး, ဝါဘိဒီး, ညၣ်ပျ့ၤဒီး, မ့ၢ်အကဘၣ်, တၢ်မ့ၢ်ကွံာ်လီၤတဘၣ်တဘၣ်ယၤ, တဘၣ်တၢ်နီၤ, ဘၣ်ဘၣ်စ့, တၢ်တဘိန့ၣ် တဟဲဖျါထီၣ်စ့စ့လီၤဝဲန့ၣ်, ဘျၢကပ့ၤလၢနီၤ, ညၣ်ပျ့ၤ နကွၢ်ညၣ်မီတၢ်န့ၣ်, ဒီပုၢ်ဝဲၢ် တၢ်မုၢ်ကိးဘိဒီးဖျါမိၢ်ပှၢ်ဒီးဘိ, အီၣ်ဘၣ်ဘၣ်, နီၢ်ဃုမိၢ်န့ၢ်နွံဘိကဲန့ၣ်နီၤ, မ့ၢ်, ကွၢ်ပျဲဟံၣ်ဘၣ်ဘိဘိဒီပုၢ်ဝဲၢ်နီၤ, တုၤထီၣ်ဝံၤလၢလံဘ့ၣ်ညါ, ဘၣ်တဲကဘၣ်ခဲကူၣ်က့ၤ, ဘၣ်ဘၣ်, တၢ်နီတမံၤဘၣ်ညါ, တထံၣ်ဘၣ်ဟူက့ၤနီၤထံၣ် ဘၣ်ဆွဲ, ဘၣ်လၢဆွဲဘ့ၣ်, ဘၣ်မၤသံက့ၤနီၤကဘၣ်, ဘၣ်ဘိဘၣ်ဒီပုၢ်ဝဲၢ်တၢ်ဝီညါဘၣ်ဘၣ်, ကမၤဘၣ်ထီၣ်စၢ်ခိၣ်သၣ်ဃံစဲးဘျီဒီး, က့ၤ, တဲအီၣ်ဘၣ်တကိးညၣ်ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ တနံၤညါမ့ၢ်န့ၢ်ဒၣ်တၢ်ညၣ်ပှဲၤလီၤဒီပုၢ်ဝဲၢ်နီၤ, ဝဲဒုး မၤကလဲၤကလီၤတန့ၢ်လၢၤဘၣ် ကွံပှၤတဘၣ်ဘၣ်, ညၣ်လိာ်အဆှးမး, အဝဲထီၣ်လၢဂ့ၢ်ထံခိၣ်ထံးဘျီ ဝဲလီၤတၢ်ခၢၣ်သး လီၤတၢ်ခၢၣ်သးဘျီ ကွံပှၤတဘၣ်ယဲဘၣ်, လၢတၢ်ခၢၣ်သးတီကွံတတုၤယဲဘၣ်မး, ကဲတဘၣ်ပတဲအါလၢၤဘၣ် ပကလဲၤပဲဆိအံၤဟီနီၤ, ပန့ၢ်ညၣ်ကွၢ်ဒီးဝဲ, ခီဒုးဘၣ်တအီၣ်, နီၢ်ခုမနီၤ, အနီၢ်ဒိၣ်ညါမနီၤ, နီၢ်ဆံးတဘိတၢ်ပှဲၤဒီး ပကကးအီၤနီၤဒီး ပကတုၤအီၤ, ပကတုၤအီၤ, ညၣ်ပျံၤဒုးဝံၤဝံၤလီၤ, ညၣ်ပျံၤဒုးနဘၣ်ကးနဘၣ်တုၤအီၤဒီး တၢ်တဘိန့ၣ် ဂီၤဒိၣ်ကတၢၢ် လီၤ, တၢ်တဘိဒီး န့ၢ်ဆိကတၢၢ်လဲၣ်, ဂီၤဒိၣ်ကတၢၢ်လီၤ, လၢမုၢ်အခီၣ်ထံးတတီၢ်ဘၣ်ခါဘၣ်, မ့ၢ် ကဲဒီးပယကလဲၤပၢဆိအံၤဒ်နီၤ, ကလဲၤပၢဆိအံၤလီၤဒီး ပကဃးဒီးအံသၣ်ပတုၤထီၣ်အီၣ်ဘၣ်တကိး, ဆိကမိၣ်ဒ်ကွံာ်, လီၤတံၢ်, နီၢ်ခုမနီၤ, လီၤတံၢ်သ့ကလီၤနီၤ အထံဖိနီၤ ဒီပုၢ်ဝဲၢ်, ပအံၤမ့ၢ်ဝံၤလီၤ ပတုၤအီၣ်ဘၣ်တကိးဘျီ ပအီၣ်ဘၣ်တကိးမံၤလၢ သုမှဲနံၤနီၤ, ဘၣ်တကိးဝံၤဝံၤလီၤဝဲဒုး, ကဲဒီပုၢ်ဝဲၢ်နီၤ ခါခါဒုး ပမ့ၢ်အ့ၣ်လီၤကဖးလံဒီပုၢ်ဝဲၢ်နီၤ, ပကတုၤထီၣ်ပညၣ်ဖိနီၤ ခုမနီၤ, ကးဘၣ်တကိးလၢညၣ်နီၤဒီပုၢ်ဝဲၢ်, ကးပကတုၤထီၣ်ဘၣ်တကိးဒီပုၢ်ဝဲၢ်, ဆိကမိၣ်ဒ်ကဝံၤလဲၣ်နီၤ, အီၣ်လၢမဲာ်ခိၣ်ကဒုး မဲာ်ဃဲးတစဲးတမှဲၤဒုးဝဲနီၤ, လိၣ်ဘၣ်, လိၣ်ဘၣ်နီၤ, ပှၤကညီဒုးဘၣ်အီၣ်တၢ်ကလီၤယၤ ပကဃးဒီးအံသၣ်တစဲးနီၤဒီပုၢ်ဝဲၢ်နီၤ, အဝဲဒၣ်ပတကဝါကဘျံးဘၣ်နီၤ ခုမနီၤ ကမၤကစဲးဖိနီၤ, ပကတုၤဘျီအီၣ်ဘၣ်တကိးဒီပုၢ်ဝဲၢ်, လီၤဘဲဟီလံက့ၤ, လီၤဘဲဟီက့ၤ တနံၤညါဒုး ဃုန့ၢ်ဒၣ်တၢ်ပှဲၤလီၤဒီပုၢ်ဝဲၢ်, န့ၢ်ဝဲတၢတဝီနီၤ လီၢ်ခံတဝီတန့ၢ်ဘၣ်, အကဲညၣ်ဆှးထီၣ်ဘၣ်ဒီး မ့ၢ်အါဒီးအီၣ်အါ န့ၢ်စးဒီးအီၣ်စး ဒီပုၢ်ဝဲၢ်အီၣ်ဘၣ်တကိး ဆိကမိၣ်ပဒီပုၢ်ဝဲၢ်သ့ၣ်သးခုကၢဝဲက့ၤ ပန့ၢ်အီၤဒံးနီၤ, န့ၢ်တအါဘၣ်ဒီပုၢ်ဝဲၢ်နီၤ, ဘၣ်ဒီးထံတသီၣ်ဘၣ်န့ၣ် နဃုအီၣ်ညၣ်ဘၣ်လံနီၤ, ထံတသီၣ်ဘၣ်ဃုအီၣ်ညၣ်ဘၣ် ကဲဒီးလၢထံသီၣ်ဘျီဒီး ပှၤကညီမ့ၢ်အါန့ၣ် ကဲဒီးကၢ်ဒီး, ပှၤကညီမ့ၢ်အါဂၤန့ၣ်မး, ကဲထံဒိၣ်န့ၣ်, ထံဒိၣ် ထံဒိၣ်ထံလဲၢ်ဒံး, ပှၤကညီမ့ၢ်အါအီၤဒီး ကွံာ်ပှၤလၢန့ၢ်ခိၣ်လၢန့ၢ်ခိၣ်ဧါ မၤစၢၤကဒံကဒါ, ဘျီနၤယူၤယၤယူၤ ယူၤဘိဝဲတၢ်နံၤညါ, ပှၤယူၤထံဘူၣ်နီတဂၤဝဲလဲၣ်တၢ်နံၤညါ, တၢ်ချံ, ချံချံဖးန့ၣ်ဒီး ဒီပုၢ်ဝဲၢ်ဧၢ တနံၤညါ, ချံတမ့ၢ်ချံဖိသၣ်နီၤ ခုမိၢ်နီၤ, နီၢ်ခုမိၢ်အိၣ်လၢခိခိၣ်မး နီၢ်ခုမိၢ်တဲတၢ်ချံဒံး, ကလံၤဟဲ ကလံၤဟဲဒီနံၤဒီးဝဲ, ပှၤတၢ်နံၤညါဘၣ်ဒီး snow တလီၤဘၣ်လိၣ်က့ၤတစဲးလီၤ. တနံၤညါပတၢ်ဒုးအီၣ်အိၣ်ဝဲ ဘၣ်ဒဲးအီၣ်ပဒိၣ်ဒီးနီၤ, ဒဲးအီၣ်ပဒိၣ်ကၠီ, ဒဲးပထီၣ်သၣ်, က့ၤအီၣ်တံၤပထီၣ်သၣ်, က့ၤအီၣ်ဒၣ်အါ, အတၢ်အိၣ်ဒၣ်, တၢ်အိၣ်အါမးကဘၣ် တၢ်မ့ၢ်တၢ်က့ၤအီၣ်ဒၣ်တၢ်ပှဲၤန့ၣ်လီၤမး, ယကလဲၤက့ၤအီၣ်နၤပဒိၣ်ကၠီခဲကီးန့ၣ်, နမ့ၢ်ပဒိၣ်ကၠီဖျါဃီဒီးဒိၣ်န့ၣ်, တၢ်ကျါန့ၣ်မၤသးပှၤကဲလံ ကလဲၤကွၢ်ပံအလ့ပာ်, လၢ ကိးခိၣ်လ့ပာ်, ဘၣ်ခၢၣ်ဘၣ်ဘၣ်ဝဲအိၣ်, အီၣ်ဘၣ်တကိးမ့ၢ်ဒီးဝဲ တနံၤညါ, လၢသူမှဲန့ၣ်, မ့မ့ၢ်လၢမ့ၢ်ဟဲကၠီအီၣ်ကန့ၢ်တၢ်လီၤတံၢ်ကျါနီၤ, တၢ်စံၣ်လီၤမးမံၤဘိၣ်မးသးပ့ၤနီၣ်ဒံးဘျီ, ယတဘၣ် ယဆိကမိၣ်လၢနဟဲကၠီ ယတနီၣ်ကွၢ်နီၤ, နီၣ်ဘၣ်လၢဟဲဘိကတုၤလံဘျီလီၤ, ဘိကတုၤကလဲၤတုၤလိၤလံ, နီၣ်ဘၣ်တၢ်ဖဲနိၣ်ဃၢၤဒီး နီၣ်ဘၣ်အီၤလၢဃဲ, ယတံၤဘုသးဝံၤလီၤ, ယစ့လီၤ ဟဲကၠီကပၢၤဖိလၢဒီးနီၤ, နတဲတံၤတဲဝဲ, ကပၢၤမ့ၢ်ပၢ်ဘၣ်ကဟ့ၣ်လီၤနၤဒံးနီၤ, ကဟ့ၣ်လီၤယၤဒံး တၢ်ကပၢၤပၢ်, ပၢၤခိၣ်ပံးတအိၣ်ဘၣ်ဘျီဒီးဃ့ၢ်သ့းထံန့ၣ်, အမိၢ်ဒံးန့ၣ် အမိၢ်ဒံး, ညၣ်နီၤတဝဲ, ကဲပကဃးဒီးအံသၣ်တစဲးနီၤ, ဝံၤလီၤ ဒီပုၢ်ဒီဝဲၢ် အီၣ်ဘၣ်တကိး မ့ၢ်အီၣ်တအါဘၣ်နံၤညါ, မ့ၢ်တအါဘၣ်ဒီးဝဲ, အဘၣ်နာ်ကသ့ဘၣ်တအီၣ်ဖိ, နီၢ်ဖိမးနီၤ, ဘၣ်တအီၣ်ဖိနၤကၠိ, ဘၣ်တအီၣ်နီၢ်ကီၢ်စးလီၤ, အီၣ်သ့နီၤတဝီဂီၢ်, အီၣ်သ့ မ့ၢ်ဘၣ်တကိးဒီးဝဲညၣ်ပျံၤကျးဟီဒီးအဒိ ပှၤနကွၢ်နအိၣ်ကထံၣ်ညါမီၤတၢ်နီတဘိဘၣ်, အဝဲဒၣ်နမ့ၢ် ဃးလီၤ အံသၣ်တၢ်ဖီဆၢဒီးကယီန့ၣ် ဝံၤလံ ဒီပုၢ်ဒီဝဲၢ်ဧၢ အီၣ်ဘၣ်တကိးညၣ်ဖိ တံၢ် နခုမိၢ်ဟဲကၠီဒီးမိၢ်မိၢ်ဂ့ၤတိ, မ့ၢ် ဟဲကၠီဒီးမိၢ်မိၢ်ဂ့ၤတိဘျီဒီး နအီၣ်ဖၠါဝံၣ်ဖၠါ, နမိၢ်ဂ့ၤသံသိအပၢ် မိၢ်ဂ့ၤသံသိတဝဲနမၤအီၣ်ဘၣ်မး, မ့ၢ် မိၢ်ဂ့ၤသံသိဝဲမ့ၢ်မၤအီၣ် တဘၣ်, မိၢ်ဂ့ၤသံသိလီၤ တီၤကလၢတကံၤတကံၤတအိၣ်ဒီး ဃုခိၣ်တဘၣ်ဘၣ်ဒီပုၢ်ဝဲၢ်, ဘၣ်လဲၤခိၣ်လိၣ်န့ၢ်ပၢ်မး, နပဃုတၢ်ဖဲဘျီဒီး ပဆိကမိၣ်န့ၢ်တကံၤဘၣ်ဆိပအီၣ်ညၣ်လီၤနီၤ, အဝံၤလဲၣ်နီၤ ခုမိၢ်နီၤ, ဝံၤလဲၣ် တ့အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးကဒီးဟီ, ညၣ်သူမှဲ, ညၣ်ပျံၤ, ညၣ်ပျံၤနီၤ ဖီအဝဲမၤသးဃံအါကဲးနီၤ, အီၣ်သ့နီၤ ကသးဝဲဒီးပအီၣ် ပမ့ၢ်ဖီနာ်ကသ့ဒီးပအီၣ်သ့တၢ်မ့ၢ်သးဒီး, ကဲ, မ့ၢ်လၢဖိဒံဖိသၣ်ဒီးအီၣ်သ့ဘၣ်သ့နီၤ, ခုမိၢ်နီၤ, ဖိသၣ်နီၢ်ဆံးန့ၣ်မးနီၤ, ဃးညၣ်ဖိလံ, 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 အဟီမ့ၢ်ဒိၣ်ကျးဟီဒၣ်ဝဲနီၤ, အီၣ်တမံၤဒ်လိၣ်ဝဲလဲၣ်နီၤ, လိၣ်ဘၣ်, မ့ၢ်ခံပူၤဘျဲၣ်န့ၣ် ယဆိကမိၣ်လၢ ယဆိကမိၣ်ဒီးကလၢာ်ယဲဘၣ်ဒီး, ဟဲဒ်ဒီး ယူၤ English ယၤဒီး အီၣ်တၢ်ဒီးကွၢ်လီၤဒီး နညၣ်ဖိပျံၤကၢ်နၤသ့ကဝံၤဒီပုၢ်ဝဲၢ်, ဆိကမိၣ်နီၤ ခုမိၢ်နီၤ, ဆိကမိၣ်ကဝံၤဧါ, ဝံၤန့ၣ် ဝံၤလီၤတံၢ်ကျးဒီးဝဲ, Yummy လီၤနီၤ. Yummy. ကဲ ပကတုၤထီၣ် အီၣ်ဘၣ်တကိးနီၤ ဒီပုၢ်ဒီဝဲၢ်အိၣ်ယံၤအိၣ်ဘူး ကဲဒုး အီၣ်ဘၣ်တကိးဒီးလၢညၣ်ဖိတုၤ, မ့ၢ်ဃုအီၣ်လၢကမါပူၤဒုး ပန့ၢ်အီၣ်အါနီၤ ခုပၢ်နီၤ. မ့ၢ်ဃုအီၣ်ကမါပူၤဒုးန့ၢ်အါ ဒီပုၢ်ဝဲၢ်, တၢ်မ့ၢ်အိၣ်ဒီးထါသီၣ်ကဒံကဒါ, မ့ၢ်ဆိကမိၣ်ပဟဲဃုအီၣ်ဂ့ၤဒီပုၢ်ဝဲၢ်လၢသူမဲာ်ကျိတနံၤညါ, နာ်က့ပဟဲဃုအီၣ်နၤသ့ပန့ၢ်အီၣ်မီၢ်မီၢ်ဃးဃ့နီၤ ခုမိၢ်နီၤ, မ့ၢ် ဘၣ်တီၤဒံးနီၤ, မ့ၢ် န့ၢ်အီၤဒံးကဲညီ, နလဲၤဃု နလဲၤဟံးအီၣ်ဘုသးမး ယဆိကမိၣ်နီၢ်ဆါလၢ ယထံၣ်ညၣ်မီၤတၢ်ဘၣ် ယဆိကမိၣ်မ့ၢ်န့ၢ်အီၣ်ညၣ်ဘၣ်ကါဒ်နံၤညါ န့ၢ်အီၣ်ဘၣ်နာ်က့သ့ၣ် တဆိကမိၣ်တန့ၢ်ဘၣ်နာ်က့သ့ၣ် ပကအီၣ်လၢတအီၣ်ဂီၤလဲၣ်, မ့ၢ်ဧါခုပၢ်, မ့ၢ်ဝဲ, အီၣ်မ့ၢ်ဂ့ၤတအိၣ်န့ၣ်ဒီး, နီၢ်မ့ၢ်ပှၤစုလီၤဝံၤအီၤန့ၣ်တဂၤ, အီၣ်မ့ၢ်ပှၤစုလီၤဝံၤဝဲ မ့ၢ်ပှၤဒီးဒိတၢ်ဂ့ၤကဲဒီး, ဒိတၢ်ဂ့ၤဒ်သိးယၤဒီး, မ့ၢ်လံ, မ့ၢ်ပှၤဒိတၢ်ဂ့ၤဘျီ ပကစၢ်ဒိတၢ်ဂ့ၤဘျီ အီၣ်စုလီၤဝံၤဝဲယၤ, မ့ၢ်ပှၤလီၤစုလီၤဝံၤမးမးဒီး, မ့ၢ်ပှၤနာ်က့သ့ၣ်အီၣ်မၤစုလီၤဝံၤကဲလီၤ. ပှၤအံၤမုၢ်ဂၤဒၣ်အကဲ, နမ့ၢ်ဟးဒီးနမ့ၢ်ပှၤန့ၣ် ယဆိကမိၣ်လၢဒီတကိးလီၤ. ဆိကမိၣ်ဒီတကိးဝဲပမ့ၢ်ပှၤ ဒီတကိးဝဲယၤ, မ့ၢ်ပှၤဒိတၢ်ဂ့ၤလီၤဂာ်နၤကါ, မ့ၢ်ပှၤဒိတၢ်ဂ့ၤလီၤဃာ်ယၤဒီး, မ့ၢ်ပှၤပိာ်မုၣ်ပိာ်ခွါဒိတၢ်ဂ့ၤဒ်သိးယၤကိးဂၤလဲၣ်, ယတဘၣ်နီၤ, မ့ၢ် ဒိတၢ်ဂ့ၤညီပှၢ် နဟးထီၣ် နကွၢ်မ့ၢ်ပှၤပိာ်ခွါမး, အဝဲလဲၤဒီးယၤ အဝဲလဲၤပှ့ၤကသံၣ်ကဒံကဒါ, ပာ်မုၣ်ကနီၤကျါမ့ၢ်ထံၣ်န့ၣ် ပှၤ ဝံသံဝံဒီးအဲၣ်, ယမ့ၢ်ပှၤပိာ်မုၣ်ဒ်တၢ်, အဝဲလဲၤပှ့ၤကသံၣ်လဲၤပှ့ၤပှ့ၤဒီး ယမ့ၢ်ပှၤပိာ်ခွါဒ်အီၤ, အဝဲဒ်သိးနီၢ်ခုမိၢ်ကဲလီၤ, ဒ်သိးသိးနီၤ တၢ်တခါန့ၣ်ဒ်ယမ့ၢ်တဲဒ်, အဝဲဒၣ် ဝဲလဲၤပှ့ၤကသံၣ်ဘျီဒီး ပှၤကိးလၢမုၢ်ဂၤ, ပှၤကိးမ့ၢ်ပှၤပိာ်ခွါလၢကၠီ, ဝဲမ့ၢ်ပှၤပိာ်မုၣ်ကက့ၤဟီၣ်မးဟီဒီး, လၢခုမိၢ်နီၤ, နနီၣ်ဘၣ်ဒီးဖဲနလဲၤပှ့ၤပှ့ၤဘၣ်ဒီးကသံၣ်ဘၣ်ဒီးယၤယၤ, အဝဲဒၣ် နီၢ်ခုမိၢ်ဟ့ၣ်လီၤစ့ဘျီဒီး အဝဲတီၢ်စ့ဘျီ ဝဲလဲၤဟ့ၣ်က့ၤလၢယၤဟီ, ဝဲလဲၤဟ့ၣ်က့ၤလၢကၠီနီၤ, နဒိၣ်ပိာ်ခွါ အဂ့ၤမျိုးကန့ၣ်လီၤတဲနၤ, တၢ်ဘၣ်ယိၣ်အါကဲနီၤ, တၢ်ဘၣ်ယိၣ်အါဒံးလၢဃၣ်ဃၢၤမ့ၢ်ဘၣ်ဒီး ပဝဲကဲသိးပိာ်မုၣ်ကွၢ်နၤဂ့ၤအါဘျီဒီး နဘၣ်ယိၣ်က့ၤလၢ မၤကဘုၣ်သံပှၤမး, တၢ်ဘၣ်ယိၣ်အိၣ်က့ၤဒီးကန့ၣ်ဒီး, ဒိၣ်တၢ်န့ၣ် ဂ့ၤန့ၣ် ဘၣ်ယၤတမုာ်ဘၣ်ကန့ၣ်ဒီး, မၤမ့ၢ်ဟဲက့ၤလၢဟံၣ်န့ၣ်တၢ် ပပိာ်မုၣ် အဘူးကနၣ်ကန့ၣ်န့ၣ် ဝဲဟဲက့ၤပဒိးပထံးဝဲဒ် တဲဒၣ် တၢ် ဟ့ၣ်လီၤစ့ ဟ့ၣ်လီၤစ့လၢပှၤ တဲဒၣ်, တုၤလၢတီၢ်စ့က့ၤတီၢ်က့ၤလၢပဝၤန့ၣ်, ယကနၣ်တၢ်ပှၤတီၢ်ဒီးပှၤတီၢ်ဝဲ တၢ်ပှၤတဆိကမိၣ်တၢ်နီတမံၤဘၣ်ယဲ, ဒ်သိးမ့ၢ်ပှၤပိာ်မုၣ်န့ၣ်, တဲဒၣ် ကိးပှၤကိးပှၤလၢမုၢ်ဂၤ, သးပှၤတဒူၣ်က့ၤတဲဒၣ်, ဝၤဒီးကိးလၢကၠီ တၢ်မၤတၢ်ကွၢ်ကဲတၢ်ကလဲၣ်, ယဒၣ် ယနီၣ်ဘၣ်ဒီးနီၢ်ခုမိၢ်န့ၣ်, ကဲတၢ်ခုမိၢ်ဒီးယလဲၤပှ့ၤလၢတၢ်လီၢ်ခံမး, ယမ့ၢ်ပှၤပိာ်မုၣ်ပိာ်ခွါဒီးလဲၤပှ့ၤဘၣ်လၢတၢ်မဲာ်ညါမး ယမ့ၢ်ပှၤပိာ်မုၣ်ပဒိးတၢ်မး, လဲၤဒီးနီၢ်ခုမိၢ်ဒီးနီၢ်ခုမိၢ်ပဒိးတၢ်ဒီး, ဘၣ်ဒီးပှၤရိငါကျါ ဘၣ်ဒီးကွၢ်ဂ့ၤယၤဒီးမ့ၢ်ပှၤပိာ်ခွါနီၤ, ကန့ၣ်မး, ကွၢ်တၢ်စ့နီၤ, ဒိးတၢ်ပိာ်ခွါစ့ တၢ်, ယမ့ၢ်ပှၤပိာ်မုၣ်န့ၣ်, ယကွၢ်မး အစ့မးကယီကယီဟံၣ်မးဒီး, အဟးဒီးပိာ်ခွါကွၢ်ဂ့ၤကွၢ်အိၣ်ဘၣ်စ့, နီၢ်ခုမိၢ်နီၤ, ဘၣ်ယဲၢ်တၢ်လဲၣ်နီၤ, မ့ၢ် နီၢ်ခုမိၢ်တဂၤက့, ဟးဒီးန့ၣ် ပှၤပိာ်ခွါ ဘံသံဘံကၠီကွၢ်သ့ၣ်ဧါ, ကွၢ်ထံကွၢ်ကၢ်လိာ်, ကဲဒီးဝဲပကၢ်လီၤဝံၤလံနီၤဝဲ, နွံဘိ, ညၣ်ဖိတုၤနီၤဒီးဝဲအံၤ, ဆိကမိၣ်တကဝံၣ်ဃးဃ့လီၤတနံၤညါဒီး, နွံဘိနီၤဒီးဝဲ, နီၢ်ခုမိၢ်နီၤ, အီၣ်ဘၣ်တကိး, အီၣ်ဘၣ်တကိးဒီးဝဲ ပကသၣ်ကဘီ, ဝံၤတဝံၤလီၤတံၢ်ကျါ ခုခုပၢ်ဧၢ, ဝံၤနီၤ, မ့ၢ် ယၤမံလီၤယၤ, ယၤမံလီၤ, ယဆိကမိၣ်ဒီးယဖိဒိၣ်ခွါ အီၣ်ဝဲဒၣ်ကဝံၤဧါ, မ့ၢ် ယဖိဒိၣ်ခွါဒီး မ့ၢ်အီၣ်ဝဲဒၣ်တံၤတံၤလၢသူမဲာ်ကျိန့ၣ် ကဒီးကဝံၤ, ကဲဒီးပကကၢ်လီၤဆိဒီးကၠိဖိနီၤ, မ့ၢ် လၢဘီကဒီးထီၣ်မးဘျီ ပကွၢ်ဘၣ်တကိးဒီး, ကဲဒီးပဝဲနီၤ ခါခါဒီး ကိးဃၢထီၣ်ကယီကယီန့ၣ် နမူဟီလံဒီးပဝဲ, မ့ၢ် ပညၣ်ဖိ နမူဟီလံနီၤ ခုမိၢ်နီၤ, ညၣ်ဖိတုၤနမူဟီလံ ဒီးပဝဲနီၤ ဒီးပဝဲနီၤ ဝဲဒီး ကလဲၤဒဲးအၢနီၢ်ခုမိၢ်ဒီး ပဒိးကၠီနီတဒဲးခံ ဒဲး, တနံၤညါအီၣ်ဘၣ်တကိးလၢညၣ်ပျ့ၤတုၤနီၤ, ညၣ်ပျ့ၤတုၤတဝံၤလီၤဒီးပဝဲ ဆိကမိၣ်ဒီးနီၤ, ဝံၤဝံၤ ခုမိၢ်နီၤ, ဝံၤဆၢဆၢဒီးပဝဲဒီးပဝဲ ပမ့ၢ်ဖီဒုးပအီၣ်တန့ၢ်ဘၣ်ခိၣ်သၣ်ဃံနီၤ, ကသၣ်ကဘီကဘီလီၤဒီးပဝဲနီၤ, မ့ၢ် သၣ်ဘီဘီန့ၣ်မၤသးဝဲကၠိက့ၤကဲ, မ့ၢ်ဒီးခုဘၣ်, ဝံၤနီၤ ခုမိၢ်နီၤ, မ့ၢ် ဆိကမိၣ်ဒီး ယဖိဒိၣ်ခွါမ့ၢ်အီၣ်ဒီးယၤဒီးကဝံၣ်ဃးဃဲ ညၣ်ဖိတုၤယၤ ပမ့ၢ်တဟဲကၠီနီၢ်မိၢ်မူသးဘၣ်သ့ၣ် နကျဲဝါမိၢ်ဂ့ၤထံန့ၣ် လဲၤကံၣ်ကၠီလီၤ. ဒီးလိၣ်ဘၣ် အဝံၤန့ၣ် ဆိကမိၣ်သးလၢနၢညါမ့ၢ်အကဖီဒီး ပကပၢၤယၤဂၤန့ၣ်ညါ နၢညါတအါဒီး နၢညါတအါယဲဘၣ်ဘျီ နၢညါပျံၤလီၤနဖီဟီဒုးနအီၣ်တသ့အါဘၣ်မး အဃံအါမး နကါယကမၤသးတအီၣ်ဝံၤ နအီၣ်န့ၢ်ဂ့ၤကဲးနီၤ အဝံၤန့ၣ် အဝံၤဒ်သိးသိးလီၤ နဖီနာ်က့သ့ၣ် တၢ်မ့ၢ်န့ၣ် မ့မ့ၢ်လၢ နဖီအီၣ်ဟီဒုး အဃံအါမးနီၤ မ့ၢ်အံၤဒီး ဖးလၢကွၢ်ဒီးဝဲ ပျၢ်ဖိဒုးအီၣ်လီၤ အီၣ်လီၤ အီၣ်ဘၣ်တခီနီၤ ဝံၤဝံၤလီၤ အီၣ်ဘၣ်တခီတခီနီၤ တနံၤညါဒုး တၢ်ခုဒိၣ်မးနီၤ ဃုမးနီၤ တနံၤညါ ပန့ၢ်အီၤဒံးကဲနီၤ မ့ၢ်ဆိကမိၣ်လၢန့ၢ်အီၤဘၣ်ဟီ ဘၣ်တအီၣ်ဖိဒံး ယကွၢ်ဘၣ်ထီၣ်ကၢ်ခီလီၤ အဘၣ်ညီတဘိ သးခုညီကဲလီၤ ထံတဟူးဘၣ်ခါန့ၣ် အဝဲဘၣ်ဒီး ထံသီၣ်ထံသဲဘၣ်န့ၣ် အဝဲအိၣ်တၢ်ဃၢၤန့ၣ် ဘၣ်ဒီးဟဲဃီၤဟးဒံး တုၤလၢထံသီၣ်လီၤဝဲတဟဲလၢၤဘၣ်နီၤ တီၢ်နၤနာ်က့သ့ၣ် တုၤဒီးလၢယကွ့ပှၤယထုးဒီးဘျီ ထုးအီၣ်ကၢ်ဝံၤန့ၣ် အဝဲမၤဒီးတၢ်တၢ်ခွဲးသးဘျုးဘိ ဘၣ်ဒီးထံဒုးအီၣ်လီၤန့ၣ် အဝဲဟးထီၣ်ကဒီး ကန့ၣ်ကဒီးဝဲဒီးပှၤကျါ ယၤအိၣ်အခိၣ်နူာ်တဘၣ် လူၤအခိၣ်နူာ်တချုး မ့ၢ်ဒီးကမိၣ် တနံၤညါဒီပုၢ်ဝဲၢ်နကွၢ်လံဘ့ၣ် ဝဲခိၣ်ဒ့န့ၢ်တီတီလီၤတနံၤညါ တၢ်အဲၣ်ဒိးကဲကဆီဖုပှၢ်န့ၣ်ဒီး မ့ၢ်ဝဲလၢမၤကွၢ်တဘူၣ်လၢၤဘၣ် ဒၣ်စ့စ့ဒီးဃုဘၣ် မ့ၢ်ဒီးအကဲဝဲလီၤကပံကျါဘျီ ထံဘၣ်အၢဘျီဒီးအကဲဒီး ကလံၤဟဲနီၤ မ့ၢ်တၢ်အဲၣ်ဟီဒ်လီၤဃီလၢခိရံယၤဟီဒီး ကဲ ဒီပုၢ်ဝဲၢ်ပကကးဒီးပျၢ်ဖိနီၤ ကးဒီးပျၢ်ဖိဘျီအီၣ်ဘၣ်တကိးဃီနီၤ ဒီပုၢ်ဝဲၢ်နီၤ ခါခါဒီးပညၣ်ဖိတမံၤလံနီၤ ဃုမးနီၤ တၢ်ဘိအူဝဲဒီး ပညၣ်ဖိနီၤ ဒီပုၢ်ဝဲၢ် ကၠီကၠီလီၤဝဲဒီပုၢ်ဝဲၢ် ပညၣ်ဖိတုၤ သးလၢကဘီကဘီလီၤ ဃုမးနီၤ မံၤလၢာ်လံ ဒီပုၢ်ဝဲၢ် ပအီၣ်ဘၣ်တကိးဃီနီၤ ပညၣ်ဖိတုၤနီၤ ဒီပုၢ်ဝဲၢ် ဆၢကတီၢ်ခါခါဒီးပက စုလီၤဒီးကနီၤကျ့သးထံတဖျၢၣ်နီၤ ဃုမးနီၤ ကၠီကၠီနီၤ ဒီပုၢ်ဝဲၢ် ကၠီတံၢ်ဒီပုၢ်ဝဲၢ် ပတမၤအူဘၣ် ပမၤလၢကၠီ ကၠီကၠီလီၤဝဲ နီၤ ဃုမးနီၤ မ့ၢ် ညၣ်ကမၤဖးဒိၣ်နီၤ ဂီၢ်ဒိၣ်နီၤ ဝံၤဝံၤယၤ ဃုမး ဝံၤဝံၤလီၤအီၣ်လီၤဂ့ၤမး အီၣ်လီၤအီၣ်နီၤ မ့ၢ် အီၣ်ဘၣ်တကိး တၢ်ဘှဲညၣ်ပျံၤဂီၢ်ဒိၣ်ကတၢၢ်လီၤနီၤ ဒီပုၢ်ဝဲၢ် ဒိၣ်ကတၢၢ် တၢ်ဘှဲ မ့ၢ် ဒိၣ်ကတၢၢ်ဒ်ကဟဲနၤ ဃုမး အီၣ်ဘၣ်တကိးနီၤ ဒီပုၢ်ဝဲၢ် ကစၢ်ကအီၣ်တဘိလဲၣ်တနံၤညါ မ့ၢ်ဒီး အီၣ်ဒဲးသီသီယၤ ကဲ ဒီပုၢ်ဝဲၢ်ကပ့ၤလီၤဒီးပနီၣ်ကျ့ထံဖျၢၣ်နီၤ ဃုမးနီၤ ကျ့ထံနီၤ ဆိကမိၣ်တကဝံၤနီၤ ဝံၤဝံၤ လၢသူမှဲန့ၣ်ကဒုးဝံၤတၢ် ဆိကမိၣ် လီၤတံၢ်ကျး ပနီၣ်ကျ့ဖျၢၣ်အထံတအါဘၣ် ထံတအါဘၣ်န့ၣ် သ့ၣ်လံၤလိၤကထံအါထီၣ်ကဲး မ့ၢ်လံၤလိၤန့ၣ် ထံအါထီၣ်ကဲးနီၤ ဃုမးနီၤ မ့ၢ် အလီၤကပၢၤနီၤ အလီၤကပၢၤဒီး အသးဘီနီၣ်ကျ့သးပျဲၢ် သးဘီတဲနၤ ဒီး အဝဲပကစၢ်ကသူအီၤက့ၤမ့ၢ်ယၤ သူအီၤ ဆံးယလဲၣ် တပှ့ၤန့ၢ်ဘၣ်အထူဒံး တဝီန့ၢ်ဘၣ်ဒံးက့ဘၣ်မ့ၢ်ယၤ တဝီဘၣ်ဒံးဘၣ် တပှ့ၤဘၣ်ဒံးဘၣ်မ့ၢ်ယၤ ဃုမး နမ့ၢ်ပှ့ၤန့ၢ်ဘၣ် နမ့ၢ်ပှ့ၤန့ၢ်အထူန့ၣ် နအီၣ်ဘၣ်ချ့က့ဘၣ် မ့ၢ် အပနီၣ်ကျ့န့ၣ် အနံၣ်ဘၣ်နအီၣ်ဘၣ်ယဲလီၤ ဃုမး ကဲ ပကပ့ၤလီၤအထံအီၤဒီပုၢ်ဝဲၢ် အထံနၢနၢလီၤဒီပုၢ်ဝဲၢ် ပရ့အီၤယၤနီၤ ဃုမးနီၤ မ့ၢ် အီၣ်ဘၣ်တကိးနီၤဒီပုၢ်ဝဲၢ် လၢသူမှဲန့ၣ်နီၤ ဝံၤမးနီၤ ဃုမးနီၤ ဝံၤဝံၤ တနံၤညါ ပနၢ်ညၣ်ဖိဖဲမုၢ်အဝီလဲၣ်နီၤ တဝီ ဝံၤညါ ဒီပုၢ်ဝဲၢ် နီၢ်ဘဲ နီၣ်ကျ့သးခီလီၤလီၤသ့ၣ်နီၣ်ဝံၤလီၤ မ့ၢ်ဒီးနီၢ်ဃုမး မ့ၢ် မ့ၢ်ဘၣ် တဲသးဖျၢၣ်နီၤ မ့ၢ် ဝံၤနီၤ တဲသးဂီၤဖျၢၣ်နီၤ ဒီပုၢ်ဝဲၢ် ဝံၤဝံၤလီၤ အီၣ်ဘၣ်တကိးနီၤ ဒီပုၢ်ဝဲၢ် မ့ၢ် လၢသူမှဲန့ၣ် ဝံၤမးနီၤ ဃုမးနီၤ မ့ၢ် မၤလၢအံသၣ်တၢ်ဖီၣ်ဆၢလီၤနီၤ မ့ၢ် ခီညါရိဒံအိၣ်ဘၣ် အရိဒံဘၣ်လၢနီၢ်ဆံးခါလံနီၤ မ့ၢ် ပအီၣ်အံသၣ်တၢ်ဖီၣ်ဆၢလၢပနီၢ်ဆံးခါလံ ပအီၣ်ဝံၤမးဒီး ဃုမးနီၤ ဝံၤမး ဘၣ်နီၤ ဃုမးနီၤ ကဲ ဒီပုၢ်ဝဲၢ် ပအီၣ်ဘၣ်တကိးဟီ ပကဘှီတထံၣ်ခဲကိးဘျီ ပအီၣ်ဘၣ်တကိးဟီနီၤ ဃုမးနီၤ မ့ၢ် ကဲ ဒီပုၢ်ဝဲၢ်နီၤ ခါခါဒုးတ့အီၣ်တ့အီၣ်ဝံၤလံနီၤ တ့အီၣ်ညီညီလီၤ တနံၤညါဒုးကါအီၣ်တုၤအီၣ်ညါလီၤ ဒီပုၢ်ဝဲၢ်နီၤ ညၣ်ဖိတုၤဒုးနနၢနီၤ ဒီပုၢ်ဝဲၢ် နွံဘိနီၤ ညၣ်ဖိတုၤနီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ဒီပုၢ်ဝဲၢ် ဆိကမိၣ်ဒုးကဝံၤလီၤတ့လီၤယၤနီၤ တ့လီၤတဲတဘိ ဃုမး sorry နီၤ လီၤတဲတဘိဒုး ဆိကမိၣ်ဒုးကစဲးတမဲာ်တစဲး မဲာ်ခိၣ်ကလဲၤလဲၤဒုးနီၤ ဃုမးနီၤ အီၣ်လၢၤဘၣ်သ့ဝံၤလီၤ အီၣ်ဝဲသ့အါ နအီၣ်ဘၣ်ယကအီၣ်ဒီး ဘၣ်ညၣ်ကမၤဆံးကတၢၢ်ဘိလဲၣ် ပဒိၣ်ဒိးနီၤ ဒီပုၢ်ဝဲၢ် ပဒိၣ်ဒိး ပဒိၣ်ကၠီ ပဒိၣ်ကၠီဘျီဒီး နမိၢ်ဂ့ၤတိၢ် ညၣ်ဖိဃ့တိၢ်နီၤ အီၣ်ဘၣ်တကိးနီၤ, တဆံထံနီၤ, တဆံထံနီၤဒီပုၢ်ဝဲၢ်, အီၣ်ဘၣ်တကိးနီၤ, အီၣ်မ့ၢ်လၢမဲာ်ခိၣ်, အီၣ်လၢမဲာ်ခိၣ်လီၤအံၤ, ကဲပထီၣ်သၣ်နီၤဒီပုၢ်ဝဲၢ်, ပထီၣ်သၣ်ကိးဘျ့သၣ်နီၤ, အီၣ်ဘၣ်တကိးဒီပုၢ်ဝဲၢ် ပတဲအါတဘၣ် အီၣ်ဘၣ်တကိးဟီ, ညၣ်တဘိဒီးအစဲးတမဲာ်မး, အီၣ်လၢတဂ့ၤစ့ဘၣ်, အီၣ်ဝဲ, နဃုအီၣ်န့ၢ်ဒီးနတအီၣ်ဘျီနသိဝဲယၤဖျဲၣ်တဲ, နန့ၢ်အီၣ်ညၣ်တၢ်ဒီး, ပှၤလီၤတဲာ်မဲာ်ခိၣ်လီၤနတအီၣ်ဘျီဒီး, အီၣ်ဒီး, အိၣ်တူၢ်ဝံၤကဲးကဲးဒီး ညၣ်ဃ့တိနီၤဒီပုၢ်ဝဲၢ်, အီၣ်မ့ၢ်တယဲၢ်ဘၣ်ဆံလီၤလၢသီနီၤခုဘၣ်နီၤ, အီၣ်ဘၣ်တကိး, အီၣ်ဘၣ်တကိးဒီပုၢ်ဝဲၢ်, ဝံၣ်မးဝဲဒီး, ယဖီမ့ၤပျဲးနီၤခုဘၣ်နီၤ, ပျဲးတံၢ်, တၢ်မ့ၢ်ခိၣ်ကျးတအိၣ်ဒီး မ့ၢ်အီၣ်ဘၣ်ကန့ၣ်သ့ၣ်ဃးဃ့လံမး, အီၣ်ဘၣ်တကိးနီၤဒီပုၢ်ဝဲၢ်, ပာ်အုးလၢတၢ်ခိၣ်ကျးဘ့ၣ်နီၤ, ကဲပယါဘၣ်တကိးဟီဒီပုၢ်ဝဲၢ်, ပကပြၢလၢစုလီၤနီၤ, ဒီးမ့ၢ်ပျဲကဒီးကဲဘုးစုဘၣ်ဂီၢ်, အီၣ်ဘၣ်တကိးနီၤ, လၢသူမွဲန့ၣ်ဝံၣ်မးကလံၤဖိဟဲကသု, ဆါဝဲ, ပဒိၣ်ကၠီ, ဘီဘီလီၤ. ဘၣ်ဘၣ်, ဝံၣ်မး, မနီၤ, ဝံၣ်လၢတ့ကျးလီၤဒီပုၢ်ဝဲၢ် အီၣ်ဘၣ်တကိး, အဃိဆ့န့ၣ် ခိၣ်မးမးလၢနမိၢ်ကသံတိ, ဝံၣ်မး, ဝံၣ်တ့ဒီပုၢ်ဝဲၢ်, ထံဆး, တ့ကျး, ပဒိၣ်ကၠီဘီဘီ ဝဲ, အီၣ်မ့ၢ်လၢသ့ၣ်ကဒုးယၤ, မ့ၢ်ကိးဘၣ်ထံထံ ကိးဘၣ်ဘၣ်ထံထံဒီး ညၣ်ဝါထံထံသူထံထံနီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ, အီၣ်ဘၣ်တကိး ဒီပုၢ်ဝဲၢ် အီၣ်ယံာ်ဘိ, ဘၣ်တကိးမံၤလၢသူမွဲန့ၣ် ဝံၣ်မး, ညၣ်ဖိကါနၢမူမး, ဝံၣ်သိဆၢနၢမူ, ကိးဘျ့သၣ်ဒီပုၢ်ဝဲၢ်, တဲတံၤသူဝဲဒီးဒူၣ်, ဝံၣ်မး, တ့ကျး အီၣ်မ့ၢ်ဝံၣ်မးနီၤ, ဝံၣ်မး, အီၣ်ဘၣ်တကိးဒီပုၢ်ဝဲၢ်, ဝံၣ်မး, အီၣ်ယံာ်ဘိ, မ့ၢ်, နီၤအီၣ်ဘၣ်တကိးဟီ, အီၣ်တပၢဒီပုၢ်ဝဲၢ်အဂၤဝံၣ်ဒိၣ်ဒိၣ်လီၤယၤ, မ့ၢ်ဝံၣ်ကိးမီ, ဝံၣ်မးဒီပုၢ်ဝဲၢ် ပဒိၣ်ကၠီဒီဒူၣ်မး, ဒိၣ်ကၠီ, ထံဆးဝံၣ်, ထံဆးဝံၣ်လီၤတ့ၢ်မး, ကၠီဒိၣ်လီၤ, စ့ခါဒုးပန့ၢ်အီၣ်တၢ်ဃၣ်ဒီးဒံးဘၣ်ဒီပုၢ်ဝဲၢ်, ဟဲကိးကဲဒုးအီၣ်ဘၣ်နီၤ ကဘၣ်နီၤ, အဘၣ်ဒံးဘၣ် အပြံၤ, အပြံၤဒံး, ပှၤဒိၣ်ဒီးကဲ ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, ဝံၣ်ကိးမီ, အဝဲ, တၢ်ခါဒီးမ့ၢ်ဟဲက့ၤအီၣ်ဃဲးဃဲးလံန့ၣ်အီၣ်တချီ, တၢ်မ့ၢ်အပြံၤနီၤ. ကိးဘျ့သၣ်, ညၣ်ဖိ, ဝံၣ်မး, ညၣ်ဖိတုၤ, ပှၤဝံၣ်ဝံၣ်လီၤဝဲ, ကဲဘူးတကဲလီၤကီနီၤ ကမနီၤ, အဝံၣ်နီၤ, ပှၤဒီပုၢ်ဝဲၢ်, ထံဆးဝံၣ်တပှၢ် ဝံၣ်သိမး, ဝံၣ်ဖးန့ၣ်, ဝံၣ်လီၤတ့ကျး ညၣ်ပျဲၤ, ဝံၣ်မး, ဝံၣ်ပှၢ်, အကဲဘံတၢ်ယၤ, အဝဲအကျးတ့ၢ်တၢ် တုၤယၤနီၤဒီပုၢ်ဝဲၢ်, အဃံအိၣ်လၢၤဘၣ်, နီၤဃုမနီၤ, အဃံကၠီ, ဃံကၠီနီၤ, မ့ၢ်ဖီန့ၣ်, န့ၣ်ဘၣ်, အချံပျံၤပျံၤလဲၤလဲၣ်လီၤ ပှၤကျဲ အချံစီးလဲၤလဲၣ်လီၤ. မ့ၢ်တုၤအီၤသ့ၣ်ဟ့ၣ်အီၤဖိဘူၣ်ဘၣ်. အသ့ဘၣ်. မ့ၢ်မိၢ်ဒီးပၢ်ဒုးလိၣ်ဘၣ်နီၤ. ပှၤမ့ၢ်ပှဲၤပှဲၤ, က့ၤဝံၣ်မးဒီပုၢ်ဝဲၢ်, ပျဲသ့ၣ်ဝံၣ်မး, အီၣ်ဘၣ်တကိးဒီပုၢ်ဝဲၢ်, သူမွဲနံၤ, ဝံၣ်ကိးမး, ဝံၣ်ကိးမး, ဘၣ်တကိးနီၤဒီပုၢ်ဝဲၢ်, ပယီၤဘီဘၣ်တကိး, လီၤတံၢ်ကျးလီၤလံ. တၢ်ဟူးထံလၢယဲယအီၣ်ဒီးဝံၣ်ကိးခီၣ်လီၤဒီပုၢ်ဝဲၢ် အီၣ်ဘၣ်တကိး. အဃိဒီး ဆံဆံနီၣ်ဘၣ်လၢမုၢ်ဂၤဖိခွံခွံ, မုၢ်ဂၤတဲအီၣ်ပှၤမးမး, အဝံၣ်မးနီၤ, ဒီးပဒိၣ်ကၠီ, ကၠီတၢ်ဒုး, ယမုၢ်ဂၤ, အီၣ်ဘၣ်တကိးနီၤ, ဝံၣ်မး. ဝံၣ်ကိးမး. ဝံၣ်လီၤတံၢ်. မ့ၢ်ပှဲၤ, အဝဲဆၢဘူးကံ, ဝံၣ်ကိးမး. ဝံၣ်နီၢ်ကီၢ်ကၢ်လီၤ, ညၣ်ဖိညၣ်ဆၢမး, ဝံၣ်တပှၢ်, ဖိမီနီၤ. လၢမဲာ်ပူၤခိၣ်နီၤ ဒီပုၢ်ဝဲၢ်, အမ့ၢ်, မဲာ်ခိၣ်ကလဲၤလဲၤလီၤ. တဲစဲးလီၤကီး ဘၣ်ဃုာ်ဒီးခိၣ်ဃံတပျီလီၤ. ညၣ်ကမၤဖိမူခိၣ်ဘိန့ၣ် အီၣ်ခိၣ်ဃံဘၣ်ဒီပုၢ်ဝဲၢ် ကဲဒီးမဲာ်အါ မ့ၢ်မး. တၢ်လီၤတဲမဲာ်ခွဲး, တၢ်မၤသးညၣ်န့ၣ်ဘၣ်ဘၣ်, အီၣ်ဘၣ်တကိးဒီပုၢ်ဝဲၢ်ဝံၣ်မး. ကိးမး. တၢ်ဆၢမး, နီၢ်ဘၣ်. ဒိၣ်ကၠီအံၤ ဘီၣ်ဘီၣ်ယဝံၣ်မးဒီပုၢ်ဝဲၢ်. ဝံၣ်ကိးမး, ကိးမး, ဒီပုၢ်ဝဲၢ်, အီၣ်ဘၣ်တကိး. အဘ့ၣ်သၣ်န့ၣ် နီၢ်သံသီဝံၤလီၤနီၤ. ကဲယီၤခါယၤပူဘၣ်, နတံၤန့ၣ်အီၣ်တံၤန့ၣ်နီၤ. ဝံၣ်မး, အမ့ၢ်, ဝံၣ်ပူမွဲန့ၣ်, အပူဘၣ်ခုဘၣ်. တၢ်သီၣ်တၢ်သဲတအိၣ်ဘၣ်. ဃုအီၣ်နိၣ်နံၤအီၣ်နိၣ်နံၤလီၤဒီပုၢ်ဝဲၢ် အီၣ်ဘၣ်တကိးနီၤ. ဃုအီၣ်နိၣ်ပူၤဝဲနီၤ, နိၣ်ပူၤ, အီၣ်နိၣ်နံၤ. ကွၢ်နီၣ်န့ၣ်ဘၣ်ကွၢ်က့ၤကွံဘၣ်, မ့ၢ်ဒ်ဘၣ်က့ၤကွၢ်က့ၤတၢ်နီၤ. ဝံၣ်မးဒီပုၢ်ဝဲၢ်, နံၤညါ, ဟဲဃုအီၣ်ညၣ်လၢ သူမွဲကျိနိၣ်နီၤ, ညၣ်ဝံၣ်မး, နီၢ်ခိမနီၤ, ညၣ်ပျ့ၤကျးဖးဝံၣ်နီၤ. တၢ်ဘျုး. နာ်က့လူၢ်ထံလဲၤဖိလၢပလဲၤဃုအီၣ်ညၣ်ဆူၣ်ဆူၣ်န့ၣ်, အမ့ၢ်လီၤဆံးဘျီနိၣ်တီၢ်ကၠါက့လီၤဒီပုၢ်ဝဲၢ်, ဆံးဆးက့လီၤ. ဖဲလဲၣ်ဃုဘၣ်, ပပူၤကျါ, ဘူးဒီးဟံၣ်လီၤန့ၣ်နီၤ. ဝဲန့ၣ် ညၣ်ပျံၤအိၣ်က့, ညၣ်ကမၤအိၣ်က့, ကဲ, နိၣ်န့ၣ်အဝဲမုာ်မး ညၣ်ပျံၤနီၤ. ဝံၣ်တပှၢ်ဒီးတၢ်ဆံးထံဒီးဝဲ, ယမ့ၢ်လဲၤကျ့ၣ်ဃီၤဘၣ်တၢ်လၢဟးမျၢ်ကွံာ်, ညါမၤပသံးဒီးဘိတဆံးကီး, မၤလီၤညါဖးဒိၣ်, ဝံၣ်မး, ဝံၣ်ကိးမး, မၤကဘၣ်နီၤ, ဝံၣ်မးဒီးဝဲ, ကိးဘျ့သးဘိဘၣ်ယနီၤ သံသိးသ့ဝံၣ်မး. ယမုၢ်ဂၤတဲဒၣ်, ဒ်ရံသးန့ၣ် အီၣ်သံသိးသ့ဝံၣ်လီၤ, အီၣ်ဘၣ်နီတဘျီဘၣ်, အီၣ်ဘၣ်နီတဘျီ, ယဆိကမိၣ်ကဝံၣ်မးဆၢနီၤ, မ့ၢ် မ့ၢ်သိးခါသးအီၣ်သံသိးအီၣ်တဝံၣ်အါဘၣ်, ခါဒိၣ်ဝဲ, ဒီးဖဲတနီၤနီၤယအီၣ်ဝံၤမး, အမ့ၢ်တုၤလီၤလၢကိးပူၤဘၣ်နီၤ. မ့ၢ်ကိးမီၢ်, မ့ၢ်ကိးမီၢ်ဒီပုၢ်ဝဲၢ်, ပှၤ ပှဲၤကဘံၣ်ပှဲၤလီၤခီလံ သ့ၣ်ညါလၢၤဘၣ် သ့ၣ်ညါလၢဝံၣ်တမံၤလီၤ တနံၤညါ, သးပ့ၤနီၣ်ညါဖိ, ပ့ၢ်ဝဲလဲၣ်နီၤ, သးပ့ၤနီၣ်န့ၣ်ဝဲ, မ့ၢ်တဖိ, ဝဲလဲၣ်, ယအီၣ်တၢ်ဒိး တၢ်ဒိးအီၤ အိၣ်ဒီးညၣ်ဒီး, ညၣ်ဖိနီၤဝဲ ညၣ်ဖိကးဝံၣ်မး, ညၣ်ကမၤနီၤ ဒီပုၢ်ဝဲၢ် ညၣ်ကမၤ, တၢ်လၢညၣ်ကမၤ ကစၢ်ဘၣ်အီၤလီၤနီၤ, အကဲတမ့ၢ်ညၣ်မၤဝဲဒံးဘၣ်, အကဲကမၤဒံးလီၤမး, မ့ၢ်ယၤဃုမး, အီၣ်ဂၤကုဂၤ, ဒီပုၢ်ဝဲၢ် ညၣ်ကမၤဝံၣ်မး, တနံၤညါလၢသူမွဲနံၤဝံၣ်မး ဒီပုၢ်ဝဲၢ် ဝံၣ်ကိးမီၢ် ညၣ်ကမၤရူၤလီၤတကၠီၤဒီး, ကၠီၤဖျါ, ညၣ်ကမၤ ညၣ်ဆၢဒံးဒီး, ဒီပုၢ်ဝဲၢ်ဧၢ, ယဘၣ်ဘၣ် သ့ၣ်ညါကထံဝံၣ်တမံၤလီၤ. လီၤတံၢ်ကျါလီၤ ဒီပုၢ်ဝဲၢ် တနံၤညါအီၣ်မ့ၤ, ဝံၣ်မး, ဝံၣ်မး, ယမၤနၢ်ခုမီၤ လၢက့ၤအီၣ်တံၤပုၢ်သး, နၢ်ခုမီၤသ့ၣ်ညါတံၤဘၣ် တံၤသ့ၣ်ညါဘၣ်လီၤတံၢ်ကျါ, ကလၢကၠီမဲာ်မ့ၢ် မ့ၢ်ထီၣ်မး, တန့ၢ်မး, ဖဲန့ၣ်ကနၣ်ပုၢ်သး တၢ်လိၣ်ဘၣ်, တၢ်လိၣ်ဘၣ်, အမုာ်မး, အမုာ်ဝဲ, မုာ်တၢ်, ဝံၣ်မး. ဘၢဘၢတၢ်တံၢ်, ပမ့ၢ်ဟဲဃုအီၣ်ဃာ်အဘၣ်လၢက့ဘျီ ဟဲကၠီအီၣ်ဂီၤကါသဲးမး, ဟဲဘၣ်ဒံးဝဲ, နဒဲဂီၤတုၤလီၤန့ၣ် ပကဟဲဒိးညၣ်တခီမး, ကဟဲဒိးဂ့ၤဒီးပှဲၤညၣ်ဒီးလၢက့ၤဖးထီနိၣ်တခီဒီး, အကဲတူၢ်မဲာ်ကျိလီၤမးဝဲ နထံလဲၤဖိဖးထီဒီးဘှဲ, ဆိကမိၣ်ဒီးမံအီၣ်ဘၣ်ဘၣ်, ဒီးကဟဲဒိးမံအီၣ်ဒီး, မုၢ်ဟါလီၤတၢ်သီၣ်သဲးဘၣ်န့ၣ်, ဟဲဒီးမုၢ်လီၤဘၣ်မ့ၢ်မုၢ်န့ၣ် ယမံတ့ၢ်လိာ်လၢဖဲအိၣ် ဝံၣ်မး, ညၣ်ဂၤ နဂီၢ်မ့ၢ်ဒိၣ်ဒိၣ်ပျံၤလီၤနီၤ ကဘၣ်နီၤ, ဘၣ်ယဲၢ်ဘျဲၣ်နီၤ, ဖီနီၤအန့ၢ်ဘၣ်, အဃံစိအါ, မ့ၢ်ဖိသၣ်ခါအါမး ပပာ်ဒိးအီၣ်ဘၣ်, ပာ်ကၠီတကုလဲၣ်, ပာ်ကၠီကၢ်လၢတကုလီၤ, တံၤဟ့ၣ်အီၤနီၢ်ဆါလီၤ, ဒိးဝဲဒၣ်, ဘၣ်ကီးမုၢ်နံၤ, ညၣ်ပျံၤ, ပမဲာ်ကျိလီၤန့ၣ်န့ၣ်, တၢ်လီၢ်ကီ, ဝံၤမး ဒီပုၢ်ဝဲၢ်, အီၣ်ဘၣ်တကိးလၢသုမဲာ်နံၤ, ဒီးပဒိးကၠီဝံၤကတၢၢ်. မ့ၢ်. ဖုအီၤသံကျး, ဖုမၤကဘၣ်နီၤ. အဃံဖးဒိၣ်ဘှံးတကၠီဘၣ်. နီၣ်န့ၣ်ထံၣ်ဘျုးဖျဲၣ်မး, တၢ်တပၤအိၣ် လၢထံလဲၤပိာ်ပ့ၤတဲနၤခါန့ၣ် ခဲကိးကဲဖျၢၣ်, ဘျီက့ၤဘၣ်ထီနိၣ်ဖျၢၣ်, ဟးမျါနိၣ်ဖျၢၣ်, မ့မ့ၢ်လၢဝါဘၣ်န့ၣ်အိၣ်ဒီး မ့ၢ်ကဲနိၣ် တဲဘူၣ်က ဘၣ်လၢစုစုစု ဝံၤမးဒီပုၢ်ဝဲၢ်, ကမၤ လီၤတံၢ်ကျါဒီးဝဲ ဖးန့ၣ် မုၢ်သးလီၤပ့ၤတနီၤယဂၤဒီး ဟဲလၢပံၤဟီ ဝံၤမးနီၤ, မုၢ်သးလီၤဝံၤမး မုၢ်သးလီၤ မ့မ့ၢ်တုၤလၢမၤပဲာ်မ့ၢ်ဘျီက့ၤထီၣ်ဘဲကျိး, အိၣ်လၢဘဲကျိးနီၤ, အဲၣ်မၤဘဲကျိး, အီၣ်ညၣ်ဖိလၢလံသၢဘိနီၤ ယဲဒၣ်, အခုဘၣ်နီၤလၢပှဲၤဘိလံလီၤ, ယအီၣ်ညၣ်တဘိတကုာ်လဲၣ်, ယဟဲနၤ, ယအီၣ်ဒၣ်တၢ်ခံဘိလၢနၤ, ဝဲဒၣ်သီသီလဲၣ်, မၤယဲန့ၣ်ဘျီ, သးကညီၤဘၣ်နၤယဲဒီး ယၤန့ၣ် ယအီၣ်ညၣ်ဘုတအါဘၣ်, အမ့ၢ်ဆူၣ်ဒီးဂ့ၤထီၣ်ဘၣ်ထီၣ်, ပမၢအီၣ်နၤအါယၤဝဲကဲး, ဘၣ်အီၣ်လီၤစှၤတၢ်, နမၢပှၤကဲကျီလံဒီးခုမး, မုၢ်ဟါဒီးပဘၣ်ကျဲးစၢးတၢ်ဘၣ်ကျီန့ၣ်ဒီး နထံကျီနဘၣ်အီၣ်လုၢ် ဒီးနီၢ်ကီၢ်ဒီး, ဘၣ်ထုးအီၣ်ထံဘၣ်စၢၤတၢ်ဘၣ်, ကျီန့ၢ်နထံကျီ, နမၢပှၤန့ၣ်ဘၣ်လံက့ဒီး, နမၢဒီးမၢဒီးဘျီလီၤဃးတတီၤဂုၢ်ဆီဒံၣ်လၢၤဝဲယၤ, ယပှၤဒိၣ်တၢ်ဂ့ၤန့ၣ်အခုမး, အီၣ်ဘၣ်တကိးဒီးဘၣ်, မုၢ်ကီးမီဒီးဘၣ်, လၢပှၤဒိၣ်တၢ်ဂ့ၤန့ၣ် အါလၢပှၤခုလီၤဒီပုၢ်ဒီဝဲၢ်, မ့ၢ်ယၤ ခုန့ၣ် ခုလၢပကသံကၠိဆိ, ဂ့ၤဂ့ၤလၢ, ပမၤအိၣ်သ့ဝဲဒၣ် သံတဘူၣ်ဒံးဝါဒံးဘၣ်, ဖိတမုၣ်နီၢ်ဖိသၣ်ခွါဒံးဘၣ်, ဆဲကီး သံကၠိ ပအဲၣ်မၤပှၤတီပျၢ်နဖိဖျိပှၢ် မၤပ့ၢ်ဘၣ်ဒီပုၢ်ဝဲၢ်, တၢ်ကညီၤဘၣ်ဖိမး. ကမၤအမ့ၢ်တိၢ်ကဲးဒၣ်, အဘၣ်ဘျဲးလီၤ. လီၤအါထီၣ်ဒီးမုၢ်သၣ်တိၢ်လံ ဒီပုၢ်ဒီဝဲၢ်, အဘၣ်တကိးဒီပုၢ်ဝဲၢ်, မုၢ်သၣ်တိၢ်အံၤဝံၣ်မးကၠိမး, ဒီးညၣ်ဖိကၢ်အံၤ ဒီးတၢ်ဒိးအံၤ, တဲလၢတက့ၢ်ဒီပုၢ်ဝဲၢ်, ဝံၣ်မး, မုၢ်ကီးမး မုၢ်သၣ်တိၢ်ပှ့ၤအီၣ်, ပှ့ၤအီၣ်မုၢ်သၣ်တိၢ်, ဘၣ်, မုၢ်တအီၣ်ဒၣ်န့ၣ် မုၢ်တနၤ, ဝံၣ်မး, နၤဒုးမိၢ်တ့န့ၣ်နၤဘၣ်သ့တက့ၢ်ဘျီဟံးအီၤလီၤမ့ၢ်, နခီမိၢ်တ့န့ၣ်ပုၢ်မံၤ, ပုၢ်ဒီးဝဲဒဲးသီသီလီၤ, ပုၢ်ဒဲးသီသီဒီး, ပုၢ်ဝဲကွဲးန့ၣ်ဘၣ်ဒိးမၤန့ၢ်ပုၢ်ဝဲဃါဃၢၤဒီး, မ့ၢ်လီၤ, အကဒါမးမ့ၢ်, ဖဲဟဲဆိမး ဟဲဆိမး, အကဒါမး, ကဒါမးတီၢ်ဟဲဆိ ပကဒါန့ၣ် ပအဲၣ်ဒိးကတၢၢ်န့ၣ်, တဲဘၣ်နၤ, သ့ၣ်ညါဘၣ်ဘၣ်, အဒိလၢလီၤဘိလီၤ, ဟဲနၤလၢဒိဘိနီၤ, ဖးဒိၣ်, တၢ်ဃ့တကၠိၣ်ဒီး, တၢ်မူဒံၣ်ပှၤ, မူဒံၣ်, မူဒံၣ်, ဒၣ်ဒံၣ်ဘၣ်ဘၣ်, ဝံတကဲ, နကအီၣ်လၢပၢ်ဟီကါ, ဒီပုၢ်ဝဲၢ်, အီၣ်ဘၣ်တကိးဝံမး နမ့ၢ်ပှၤမၤညီက့ၤတိၢ်ဃာ်ဝံတပှၤ, ညီက့ၤတိၢ်ဘၣ်သ့ၣ်နကျဲလၢဝါမ့ၢ်ဂ့ၤလီၤဝံမး, ဝံကိးမီလီၤနီၤ, ကိးမီ ဘၣ်ဒီးနတံၤတဲဝဲ မၤခံပူၤဘျဲၣ်ဒီးဘၣ်ဂီၢ်နီၤ, မ့ၢ်ခံပူၤတဘၣ်ဒီးတကဲအီၤဘၣ်ဆိကမိၣ်, မ့ၢ်ဝဲ လၢမ့ၢ်ပှဲၤနီၤ နလဲၤ, ယမၤလဲၤဃုအီၣ်ဘုသးယၤ, ယဆိကမိၣ်ဟီယၤ, လဲၤဃုအီၣ်ဘုသး ပှၤဆိကမိၣ်ဘၣ်နၤလၢ တၢ်ဒီကီၢ်ဒီး တအီၣ်ဖဲနၤဒီး, ဒိတၢ်မုၣ်ဒီး တမ့ၢ်တၢ်ဒီကီၢ်က့ၤဒီး တၢ်ဒီကီၢ်နၤ ဒိတၢ်ဂ့ၤအီၤယၤကါတဲ, အီ ယဒိတၢ်ဂ့ၤယၤကဘၣ်, ဝဲဝဲ, တဲဒၣ်ဘၣ်တၢ်, ယတအဲၣ်ဒိးဒိတၢ်ဂ့ၤဘၣ်ယဲ, ဒိတၢ်ဂ့ၤဘၣ်တဲအီၣ်တၢ်မၤသ့ဝဲ, ဝံမးလီၤ, ကၠီကၠီဝံမးနီၤကဘၣ်နီၤ, ဝံမး, ဝံမးဒီပုၢ်ဝဲၢ် ဝံကိးမီ ဒီပုၢ်ဝဲၢ်, ဝံကိးမီ, အဝဲဒိၣ်ထီၣ်ကဘျီ ဃ့ကၠီလၢၤဘၣ်နီၤ. အတၢ်စံၣ်ထံဘျဲၣ်ဘၣ်, အဃ့တကၠိဘၣ်ဒီး နပှၢ်သံလံ, လၢတၢ်စံၣ်တ အိၣ်လီၤ, နမ့ၢ်ပက့ၤန့ၣ်လဲၣ်ဒီး, မ့ၢ်, မ့ၢ် အကဲမ့ၢ်ပျဲကန့ၣ် ယအီၣ်န့ၣ်, ကသိးယအီၣ်အဘျဲၣ်န့ၣ်ဘၣ်, ကိးမီ ဘၣ်ဒီးဆီၣ်တံၢ်လီၤသး, မ့ၢ်, ကိးမီဒီပုၢ်ဝဲၢ်, အီၣ်ဘၣ်တကိး, လၢဃိထံဘျဲၣ်အီၣ်ဘၣ် အမ့ၢ်သးလီၤကတ့မးမးနီၤ, ဖဲပှၤမ့ၢ်သးလီၤကတ့န့ၣ် ကဲပသးပှၢ်လံမး, အန့ၣ်မး တၢ်သးပှၢ်လီၤန့ၣ် ဒ်သိးစဲးဂ့ၤဂ့ၤဘၣ်တဲဒၣ်, သးကပှၢ်ယဒီးသးဖိခွါကဖိသၣ်ခွါလီၤကဘၣ်, မ့ၢ်မ့ၢ်, နညါအိၣ်ဒံးနီၤ, ဘိကပ့ၤန့ၣ်နၤမူကီး, ဝဲ, အဃံစီၣ်န့ၣ် အတ့ၢ်နီၤ, အဃံစီၣ်ပျံၤ, ပျံၤလံလီၤနီၤ. အဝံမးဒီပုၢ်ဝဲၢ်, အဘၣ်တကိး, ကိးမီ, တူၢ်မဲန့ၣ် ဝံကတၢၢ်နခမနီၤ, မ့ၢ် ညါကျါန့ၣ် ယဲတဒုးအီၣ်ဝံၤဘၣ်ဒီး န့ၢ်မ့ၢ်အနီၤ, ဝံအဝံတၢၢ်, မ့ၢ်ခဲဂ့ၤနၤ. ယိၤ အသုးမၤဒိၣ်ဆံၣ်တၢ်ကျါဒံး. တၢ်ကျါလၢ ဒိၣ်ဆံၣ်ပျၢ်ကျါန့ၣ်. မ့ၢ်မ့ၢ်. လဲၤဘျဲးဘျဲးနီၤ, ဝံၣ်မး, ဝံၣ်ကိးမီၢ်ဒီးဝဲ, ကလီၤဝါတဝံၣ်ဘၣ်ညါဝဲ, ဃံစိအါနီၤ, အတၢ်ညါတဝံၣ်အါဘၣ်, ညါဝံၣ်အါဘၣ်. နသုးကီၢ်န့ၣ်အိၣ်အါလၢမး, ယကွၢ်ဒီး, တဲဝဲဒၣ်, ကွၢ်စးဒၣ်ဖးဒ်န့ၣ်, သုမၤလီၤတိၢ်က့ၤဝဲဒၣ် မၤလီၤတိၢ်တန့ၢ်လၢၤဘၣ်န့ၣ်. ဘိဘိဖးဒိၣ်ကျါန့ၣ်, မ့ၢ်ပအိၣ်တၢ်နီၤ, မၤဒုးအီၣ်ပယဆိကမိၣ်န့ၣ်, အီၣ်တၢ်ဆူၣ်အီၣ်တၢ် အဂုၤထီၣ်ချ့မး ကဲသိးဘိဘိဖးဒိၣ်ကျါန့ၣ် သိးနကွၢ်လီၤဝါကွၢ်, အလီၤဂ့ၤခါန့ၣ်, လၢညါခါန့ၣ် အိၣ်ဘၣ်တဲဘၣ်ဒၣ်ဘၣ်က့ၤဘုၣ်ဝဲဒၣ်လီၤ, ဘုၣ်ကွၢ်ဒီးလၢတူၢ်ကတိၤဘူးလီၤတၢ်အါထီၣ်အါထီၣ်လီၤပျၢ်လီၤကွံာ်ဝဲဒၣ်ဒ် န့ၣ်နီၤ. မၤဒီးပှဲၤ ပဒိၣ်ဒီးဒီး ညၣ်က့ၤတိၢ်လဲၤမးလီၤ, လဲၤက့ၤ, မ့ၢ်လဲၤအိၣ်သ့ၣ်လဲၤ, လဲၤက့ၤ, ဝံၣ်ကိးမီဒီးဝဲ, မ့ၢ်လံ, ဝံၣ်မးဒီးပှဲၤ, ညၣ်ပျံၤဖးဒိၣ်, ညၣ်လဲၤလံ, ဝဲ ဆီနၤ, ဆိကမိၣ်တၢ်ထီကီနၤကွၢ်လီၤဖျါဘၣ်န့ၣ်, ဝံၣ်မး, အဃံဆိလၢဟုဖၢလီၤ, ဝံၣ်ကိးမီ, မၤဒံးအဃံဘၣ်, မၤဝဲ အဝံၣ်မး, နီၢ်မိၢ်မၤဒီးညၣ်ဃ့ဖိပြံဒီးဘျီ, ညၣ်ကတၢ်လိၤဃ့ဖဲ, ဒ်သိးအက့ၤကၠီန့ၣ်အလိၤန့ၣ်, ဒီးတၢ်တဘ့ၣ်ကအံၣ်ပှၤ, ဖုသရၣ် ကၠီမးနီၢ်ကဘၣ်နီၤ, ကၠီတပှၢ်ဝံၣ်တပှၢ်တပှၢ် ညၣ်ပျံၤဒ်တကၢ်, တဘိတဘိဒ်တအါဘၣ်ဘၣ်န့ၣ်, မ့ၢ်ဘၣ်, ဒ်တကယၤအိၣ်ဘၣ်ဘၣ်နီၤ, ဝံၣ်မးဒီးပှဲၤ, တၢ်မဲာ်ညါနီၢ်ဒိၣ်ကျါတကၠီဘၣ်, ပညီဆံးကျါကၠီတ့ၢ်နီၤဃုမနီၤ, အကၠီဘၣ်ဘျီဃံအါဒၣ်ကျါ ဝံၣ်ကီးမး, ဝံၣ်မးဒီးပှဲၤ, ဝံၣ်နီၢ်ကီၢ်တၢ်, ဝံၣ်ကီးမး, ဆိကမိၣ်ဒီးပှဲၤ, ဝံၣ်ဒ်သိးပှၤကဲလၢကမနီၤ လဲၤလၢအါလဲၣ်, ဟဲအါလဲၣ်, ဘၣ်လၢဝဲညါ, ကဘၣ်, မ့ၢ်နီၤ, နဘၣ်တၢ်ညၣ်, အဃံဘိ, အဝံၤ ဝံၣ်ဒီးကးကးဒီးဝဲ, ယဟဲတုၤဘၣ်ခါဆိကမိၣ်ကမၤအၢနညၣ်တဖၣ်န့ၣ်ယၤ, ယဟဲက့ၤဆိကမိၣ်ဝဲလၢန့ၢ်နီဘိလၢၤဘၣ်ပျဲလီၤ, ဘၣ်ညီတီၤယဲနီၤ, မ့ၢ်ဒံး, ပှၤမ့ၢ်နီၢ်ကဲခွဲမုၢ်ဂၤလၢတံၢ်, ညါကီၢ်လဲၢ်ဘိဘိဖးန့ၣ်, ဘၣ်ဒီးကွံကျါ, ညၣ်ဒိၣ်နီၤ, ယတဲလၢမူကီး, ယမဲာ်ကွံလီၤ, မၤတၢ်ဘိဘၣ်တဘၣ်ညၣ်ဆူၣ်, မၤတၢ်ပြံကီး နကွံကျါဘၣ်ယွဲတ့ၢ်တနီၤလဲၣ်, ဖုဘၣ်, ဝံၣ်မးဒီးဘှဲဝံၣ်လီၤတ့ၢ်ကျါ, အမ့ၢ်, ကဲမ့ၢ်ဘျုးဘၣ်တၢ်, ဝံၣ်တ့ၢ်နီၤ. ဝံၣ်ဒီးကးကးလီၤဝဲ, ဝံၣ်တ့ၢ်ကးတ့ၢ်နီၤ, အဂီၢ်ဒိၣ်ယဲ, အပှဲၤ, န့ၣ်န့ၣ်, အဂီၢ်ဒိၣ်ယဲ နအံၣ်ဃံတန့ၢ်ဘၣ်နီၤ. ဝံၣ်တၢ်ဒုး ဝံၣ်မး, ဝံၣ်မးဒီးဝဲ, ဝံၣ်ကးကးဒီးဝဲ, ဝံၣ်ကးကး, ဝံၣ်ကးကး, ဝံၣ်ဒီးတ့ကျးနီၤ, ဟဲက့ၤဆၢတခါ, ပဒိးလါထံ တ့ကျးဒီးဝဲ, မ့ၢ်ကျဲအိၣ်ယၤတၢ်ဆံၣ်တန့ၣ် အီၣ်ဘျဲးနီတဘျီဘၣ်. ပှၤတဲနံၤညါဒုးဒီးပှဲၤ, ဃုဃုမုာ်ယမနီၤ ဃုမိၢ်န့ၢ်တအါဘၣ်နကသ့နီၤ, နံၤညါဒုးအီၣ်ဝံၤလံဒီးပှဲၤနီၤ, တၢ်အီၣ်တၢ်အီဒုးတအါဘၣ်ဘၣ်န့ၣ် ဘၣ်ညၣ်ဖိနွံဘိလီၤကျးနးနီၤဒီးပှဲၤနီၤ, လၢပဒိးလါတကျိးဒုးဖးန့ၣ်လီၤ, နမ့ၢ်ကတိၢ်ဒုးလိလီၤတဝီခံဝီညါ, ကျးနးလီၤ, တၢ်လၢအကဲ တၢ်ဆံၣ်ထံ, တၢ်ဆံၣ်ထံနီၤ, တၢ်ဆံၣ်ထံကျးနးဒီးပှဲၤ, တၢ်ဘျ့ဘျ့တၢ်ကျးနး, ပှၤတဲနံၤညါအီၣ်ဝံၤမး, ဝံၣ်ဝံၣ်ကးကးလီၤတ့ကျး, မ့ၢ်နီၢ်ခုမီၤလဲၤဃုအီၣ်ပယၤတံၤဘုသးမးတသ့ၣ်ညါတံၤဘၣ်တံၤမးတသ့ၣ်ညါဘၣ်, မ့မ့ၢ်ယၤယလဲၤဃုအီၣ်ဘူၣ်ဘူၣ်, ကဲဒီးပှဲၤနီၤ တနံၤညါအီၣ်ဝံၤလံနီၤ ပကမၤကတၢၢ်ကနီၤ, ဒီးစံးဘျုးဒီးပှဲၤကိးဂၤဒဲး လဲၤကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆီန့ၣ်ဒီးပှၤစုမုၢ်ခိၣ်နီတစဲးဒီးပှဲၤနီၤ, ကိး like ကိး share နမူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိက့ကိးဂၤဒဲး, สวัสดีครับ.